သုကစၢ်ကမၤန့ၢ်သုတၢ်ကစီၣ်တဘ့ၣ်ခံဘ့ၣ်နီၤ, တၢ်ကစီၣ်တဘ့ၣ်နီၤ, တၢ်ကစီၣ်တဘ့ၣ်အံၤန့ၣ် တချုးလဲၤလၢ တၢ်ကစီၣ်ဒံးဘၣ်န့ၣ် တၢ်အိၣ်ဆၢဂ့ၤဆၢဝါဘၣ်ယပှၤကလုာ်လီၤ. ယပှၤကလုာ်သးဘိလၢတၢ်အဲၣ်လီၤခဲလၢာ်သ့ၣ်သုဧၢ, မ်တၢ်ထံတၢ်တီယွၤယကစၢ်ကအိၣ်ဒီးသု တဂၤဒီးသုဟံၣ်ဖိဃီဖိ စုာ်စုာ် ပှၤလၢအနာ်န့ၢ်အီၣ်ယွၤယကစၢ်ဒီး ပှၤလၢအဲၣ်တၢ်တီတၢ်လိၤသ့ၣ်တဖၣ်န့ၣ် ယွၤယကစၢ်ကဆိၣ်ဂ့ၤအဝဲသ့ၣ် ဒီးပသမၢအလီၢ်တအိၣ်ဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. ခဲမုၢ်မဆါတနံၤညါအံၤ တၢ်ဂ့ၢ်လၢ ယကတဲအီၤန့ၣ် ဘၣ်ဃးတၢ်ဂ့ၢ်သၢခါနၤနီၤ, တၢ်ဂ့ၢ်လၢ ဒုၣ်ဒါတၢ်ဟူးတၢ်ဂဲၤလၢဂဲၤဝဲလၢ တၢ်ဘူၣ်တၢ်ဘါ ဟါလၢအဂ့ၤ, မ့ၢ်ဟါလၢအဂ့ၤ ဃုဒဲး ဘၣ်ဃးလၢတၢ်ဘူၣ်တၢ်ဘါသူအီၤဝဲသရၣ်ဒီး သရၣ်သမါသ့ၣ်တဖၣ်မ့ၢ်နီၤ, သရၣ်သီခါ, သရၣ်ယူၤထံ, သရၣ်ဘျၢထံသ့ၣ်တဖၣ်မ့ၢ်, သရၣ်ပှၤခရံာ်ဖိသရၣ်ဒီး အဘါသီခါသရၣ် သူအီၤဝဲ ဝံၤန့ၣ် တၢ်ဂ့ၢ်ပိာ်ထွဲ ဘၣ်ဃးလၢဒုၣ်ဒါသူအီၤ KNU KNLA တၢ်တခါအံၤတဲလၢညါတဘျီလံ, ခံဘျီလံနီၤ, ဒီးခံမံၤတမံၤခဲအံၤန့ၣ် တၢ်သူအီၤဝဲဒုၣ်ဒါလၢ ဒုၣ်ဒါသူအီၤဝဲဒၣ် KNU KNLA လၢ social media သူဝဲက့ၤ, လၢတၢ်ဒုးတၢ်ယၤသူဝဲက့ၤ အဃိန့ၣ်ခဲအံၤန့ၣ် တဂီၤညါအံၤန့ၣ် ယကရှဲပၠးက့ၤတၢ်သ့ၣ်တဖၣ်အံၤနီၤ, အဃိန့ၣ် အခိၣ်လိၤလံဃိ လၢညါန့ၣ်ယတတဲဘၣ်, ဘၣ်မတၤလဲၣ် အခိၣ်တလိၤဒံးဘၣ်, ယအိၣ်ခိးတၢ်ဆၢကတီၢ်ဒီးအခိၣ်လိၤလံဃိ, ယကဘၣ်ရှဲပၠးက့ၤကမျၢၢ်, ခဲအံၤန့ၣ် နီၣ်ဂံၢ်တၢ တၢ်ဂ့ၢ်တၢ်ကျိၤ ပကလဲၤတဲဝဲဒၣ် okay အဝဲတၢ်ဂ့ၢ်တၢ်ကျိၤလၢအဝဲစးဒုန့ၣ် ဘၣ်ဃးလၢ နီၣ်ဂံၢ်တၢ တၢ်ဂ့ၢ်တၢ်ကျိၤန့ၣ် ဘၣ်ဃးဝဲဒၣ်လၢယထံၣ်ဝဲဒၣ် ယလံၤသုးခိၣ်ဖါသီခါ အမါရၤလီၤဝဲတၢ်ကစီၣ်အခါဒီး သးပှံၢ်ထီၣ်ဖးဒိၣ်က့ၤဘၣ်ဒီး မ့ၢ်လီၤ. တၢ်တခါန့ၣ် နမ့ၢ်နၢ်ဟူဖုးနၢ်ဟူပျီတၢ်ဒီး တၢ်လၢ ပသးဘၣ်ဒိန့ၣ် အဆါန့ၢ်ဒံးပဘံၣ်ဘၣ်ဒိန့ၣ်, အဃိန့ၣ်တၢ်တရၢန့ၣ် ပှၤလၢအတူၢ်ဘၣ်သ့ၣ်တဖၣ်န့ၣ် ကသ့ၣ်ညါဝဲ, တၢ်လၢပသးဘၣ်ဒိန့ၣ် ဆါန့ၢ်ဒံးပဘံၣ်ဘၣ်ဒိန့ၣ် နမဲာ်ထံလီၤဆှု နမဲာ်ထံလီၤဆှုပြူၤပြူၤလီၤ. တၢ်တရၢန့ၣ် အပတီၢ်တုၤလံန့ၣ် ပှၤလၢအလဲၤခီဖျိဘၣ်ဝဲသ့ၣ်တဖၣ်န့ၣ် ကသ့ၣ်ညါဝဲ, ပှၤလၢအတလဲၤခီဖျိဘၣ်သ့ၣ်တဖၣ်သ့ၣ်ညါဝဲ. အဃိန့ၣ် ယထံၣ်ဘၣ်လၢယလံၤမုၣ်တဂၤ အဝဲနၢ်ဟူဝဲတၢ်ဂ့ၢ်ဝဲန့ၣ်ဒီး လၢအဝၤန့ၣ် အဲၣ်ဘၢအီၤ ဒ်အံၤဒ်နုၤဘျီန့ၣ် ဘၣ်ဒီးအသးဘၣ်ဒိ, အဃိန့ၣ် နမ့ၢ်ကွၢ်ဒီးလီၤသးကညီၤဖးဒိၣ်, ဘၣ်ဆၣ်သနာ်က့န့ၣ် တၢ်ဂ့ၢ်ဝဲတနံၤညါအံၤန့ၣ် ယကတဲရှဲက့ၤ နာ်က့န့ၣ် ယတသံကွၢ်လီၤတၢ်လၢ အဲၣ်စ့ဝါဘၣ်, ယတသံကွၢ်လီၤတၢ်လၢဖးသီခါဘၣ်, သနာ်က့န့ၣ် ယသံကွၢ်တၢ်လၢတၢ်ခိၣ်တၢ်ဃၢၤ, သုးဖိသံၣ်ဖိလၢတၢ်ခိၣ်တၢ်ဃၢၤရၢန့ၣ် ယမ့ၢ်ရှဲပၠးတၢ်ဂ့ၢ်ဝဲ, ဒီးသုးဖိသံၣ်ဖိရၢန့ၣ် ယဆိကမိၣ်ဒီးတအီၣ်လီယၤဘၣ်, ယအဲၣ်ဒိးတဲယၤလီၤ, ယဆိကမိၣ်ဒီးတအီၣ်လီဖုဘၣ်. ယကဲဝဲ ဟီၣ်ကဝီၤ, သုးက့ဃုဟီၣ်ကဝီၤဖဲန့ၣ် ဘၣ်ဃးလၢ KTLA ယကဲသုးက့ခိၣ်တဂၤစ့ၢ်ကီး, ယဆိကမိၣ်ယဖိယလံၤတအီၣ်လီညီကၣ်က့ၤယၤဘၣ်, ဒီးယနာ်န့ၢ်အီၤသ့ဝဲ, အဃိန့ၣ်တဂီၤညါ ယကတဲရှဲက့ၤတၢ်ဂ့ၢ်, အဃိန့ၣ် ယလူၤပှဲၤထံၣ်က့ၤတၢ်ဂ့ၢ်တဆီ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 ဒီး ယလူၤကနၣ်က့ၤလၢ ယလံၤဖးသီခါတဲဖျါထီၣ်က့ၤဝဲ သးမါတအိၣ်ဘၣ်, ဒီး မ့ၢ်တနာ်တအိၣ်ခိးကွၢ်, ဝံၤန့ၣ် အဝဲ အဲၣ်စ့ဝါတဲဖျါထီၣ်က့ၤဝဲဒၣ်လၢ သရၣ်အိၣ်ပှဲၤ ရှဲပၠး သံကွၢ်အီၤလၢ social media အဃိန့ၣ် ယကထုးဖျါထီၣ်က့ၤတၢ်ဂ့ၢ်ဝဲလီၤတံၢ်လီၤဆဲး, ပှၤလၢအတဲတၢ်တဂၤ ယကဒုးကနၣ်သုသုကလုၢ်, ယကဒုးကနၣ်သုအကလုၢ်, ဒီးဃုန့ၢ်ယၤအမိၢ်လံၤမိၢ်ပှၢ်, ပှၤအဝဲအံၤန့ၣ် အိၣ်ကီၢ်အမဲရကၤလီၤ. အဃိန့ၣ် ယအဲၣ်ဒိးလၢသုကဃုက့ၤအမိၢ်လံၤမိၢ်ပှၢ်ဒီး သုကတဲကျၢၤက့ၤယၤမ့ၢ်နီၤ. ပှၤသ့ၣ်တဖၣ်အံၤန့ၣ် ကဲဝဲဒၣ် ဒုၣ်ဒါ အနီၣ်လဲၤနီၣ်တီၢ် လၢအမ့ၢ်ဝဲ ကညီဖိမၤဟးဂီၤကညီဖိ, ကညီဖိမၤအၢကညီဖိ, ကညီဖိမၤလီၤပှီၢ်က့ၤ အကီၢ်သူလ့ၤ, တမ့ၢ်ခဲအံၤခဲအံၤ စးထီၣ်လၢ ဆၣ်ဖိသ့ၣ်အစိၤန့ၣ် ဆၣ်ဖိသ့ၣ် ဟဲထၢၣ်သးမှံ ဟဲက့ၤဒီးလၢ ဝဲကဒုန့ၣ် တၢ်တဆီတဆီ တဘျုးလၢဆီလံ ဟဲက့ၤဒီးလၢ အဝဲဒၣ် ဖါနွံမတၤသ့ၣ်ဖဲ အဝဲဒၣ် 94 န့ၣ် ဖါနွံမတၤသ့ၣ် ကၠီၤဆါမတၤသ့ၣ် အတၢ်တရၢန့ၣ် ဟဲက့ၤဖဲဘၣ်န့ၣ် ဝံၤဒီးဟံးန့ၢ်ဝဲခီၣ်တဃာ်လၢ သီခါမီၤငဲၤ, ဟံးန့ၢ်ဝဲခီၣ်တဃာ်လၢသီခါမီၤငဲၤဖဲန့ၣ်လီၤ. အဝဲဒုးကဲထီၣ်ဝဲ ခ့ညိၣ်ဒုးကဲထီၣ်လၢ DKBA လီၤပှီၤဖဲန့ၣ် 97 ဒီးခီန့ၣ်ဒီး ကွဲၤထူဝ့ဒီး အဝဲ သုးမုၢ်ဟဲ သုးက့လွံၢ်ဒီးသုးက့ဃု လီၤပှီၤဖြါကလာ်လီၤ. ပှၤမၤဟးဂီၤ ကီၢ်သူလ့ၤန့ၣ် တမ့ၢ်ဘၣ် မီၢ်စိရိၤဘၣ်, တမ့ၢ်မီၢ်စိရိၤဖျဲးအဃိဘၣ် ကီၢ်သူလ့ၤလီၤပှီၤတမ့ၢ်ဘၣ်. ယအဲၣ်ဒိးတဲသုရှဲရှဲလီၤ. မ့ၢ်လၢပှၤကညီ ကဲထီၣ်ပိာ်ခွါ အဲၣ်ဒိးဒိးခံအဃိန့ၣ် အဃိန့ၣ် ကဲထီၣ်ပိာ်ခွါအဲၣ်ဒိးဒိးခံအဃိန့ၣ် ဒိးဘၣ်အခံ ယၤန့ၣ် ဆှၢပှၤကလုာ်လၢကုၢ်လၢပှၤအလီၢ်, ပှၤမၤဟးဂီၤ ကီၢ်ခိၣ်စီၤဘးအူကၠံအတၢ်ပၢၢ်ဆၢအံၤန့ၣ် တဆီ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 အံၤန့ၣ် အဃိန့ၣ် ကၢ်သိးယယၢၤထီၣ်ပျးသုတရၢလီၤ. အဃိန့ၣ် အခဲအံၤန့ၣ် အိၣ်က့ၤဒီးခဲအံၤတစိၤဒီး ပှၤမၤဟးဂီၤဒီး တၢ်ပၢၢ်ဆၢအံၤန့ၣ် မ့ၢ်ဒၣ်ဒီး အဝဲဒၣ်ကွဲၤထူဝ့ဒီး ဖုမူတူလီၤ. ရှဲရှဲလီၤ ယတဲဒၣ်ယတအါနၢ်တၢ်ဘၣ်. အဃိန့ၣ် ပှၤတနီၤနီၤတဲထီၣ်ဝဲ လၢအဲၣ်တၢ်ဃူတၢ်ဖိးအဲၣ်မတၤ ပှၤတအဲၣ်တၢ်ဃူတၢ်ဖိး နကလဲၤအဲၣ်တၢ်ဃူတၢ်ဖိးယၤလဲၣ်, အဲၣ်သ့ဘၣ်. ဒုၣ်ဒါ ပှၤလၢအက့ၤမၤသကိးတၢ်ဒီးဒုၣ်ဒါ, တမ့ၢ်လၢပှၤဘၣ်က့ၤမၤသကိးတၢ်က့ၤလီၤထံဃီဆွံလၢပယီၤကျါ ကန့ၣ်တမ့ၢ်ဘၣ်, သ့ၣ်ညါအီၤပှၤကညီဖိသ့ၣ်, ယအဲၣ်ဒိးတဲသု ပှၤအိၣ်လၢပှၤလီၢ် ပှၤအိၣ်လၢမဲၢ်ဆီးန့ၣ် ပှၤမၤသကိးတၢ်ဒီးဒုၣ်ဒါ ပှၤဟ့ၣ်လီၤဝဲသးခဲလၢာ်ဘျီ, မၤသကိးတၢ်ဒီးဒုၣ်ဒါလီၤ. ပှၤအိၣ်လၢသုးက့နွံကျိတပိၢ်ဘၣ်သုထံၣ်ဧါ, သုးက့လွံၢ်ကျိတပိၢ်ဘၣ်သုထံၣ်ဧါ, သုးက့လွံၢ်န့ၣ် တမ့ၢ်ခဲခဲဘၣ် လၢညါလံလီၤ. အဝဲသ့ၣ်န့ၣ် မ့ၢ်ခးပယီၤန့ၣ် ဘၣ်က့ၤရှင်းပြဿနာလၢ ဝဲဒၣ်ဝဲလီၢ်, မတၤတဂၤဟ့ၣ်သုတၢ်ပျဲ မတၤတဂၤဟ့ၣ်သုတၢ်ခွဲးတၢ်ယာ် ယတဲလံ 97 န့ၣ် ကမါပျီန့ၣ် ပယီၤန့ၢ်ကျိချီလီၤ တလိၣ်လၢပယီၤကျိချံနီတဖျၢၣ်ဘၣ်. ပှၤက့ၤစူးပူၣ်လီၤကျိဖဲကမါပျီန့ၣ်, ပှၤန့ၢ်ကျိလၢကျိလၢပှၤဟးစူးဝဲလၢတဃာ်ကျါန့ၣ် အိၣ်ဒီဒူၣ်စ့ၢ်ကီး. အဃိန့ၣ်အခဲအံၤန့ၣ် ဘၣ်ဃးလၢတၢ်ခဲသူခဲဂီၤ ယအဲၣ်ဒိးတဲ ယဖုလံၤဖါသီခါ, ယဖုလံၤဖါသီခါဒီးအမါ, ဘၣ်မတၤလဲၣ်တဘျီခါ, ပှၤဟဲတဲယၤ, ဖုဧၢ တဲယၤ, ဖါသီခါန့ၣ် အစွဲဝဲဒၣ်အဲၣ်စ့ဝါလၢ ကက့ၤဆီတလဲက့ၤဘဲးတစ့လၢ အဝဲဒၣ် KNLA လၢသုးခိၣ်ဘီကၠီၣ်ဟဲအိၣ်တဲယၤ, မ့ၢ်နသ့ၣ်ညါယၤ ယတသ့ၣ်ညါဘၣ် ကိၢ်တၢ်တဂ့ၤတီ, နပှၤတကျါန့ၣ် မ့ၢ်က့ၤဆီတလဲဘဲးတစ့လၢဘၣ်န့ၣ်န့ၣ် အကျဲအီၤဒီးတထီဘၣ်, ဝံၤဒီးအတၢ်မုၢ်လၢ်ကွၢ်စိလၢကမၤဝဲန့ၣ် မၤဝဲတသ့နီတမံၤဘၣ်. ကဘၣ်အိၣ်ဝဲဒၣ်လၢမ့ၢ်အီၤလဲၣ် အတၢ်ထုးစုနဲၣ်ကျဲအစုတီၤဖီလာ်ဒီး ကဘၣ်လဲၤဝဲဒၣ် ကဘျံးကဘျၣ်ကဘျံးကဘျၣ်လီၤ. ယတီၤအဃိန့ၣ် သုတဘၣ်ကိၢ်တၢ်တဂ့ၤ, ဒီး အဝဲသ့ၣ်တဲလၢယၤက့ၤဘၣ်, ဒီးဝံၤဒီး တဲဝဲဒၣ် အခဲအံၤန့ၣ် ဖါသီခါန့ၣ် တၢ်ဒိၣ်မူဒီးဖိဒံန့ၣ် ဆဲးကျိးလၢ အဝဲသ့ၣ်န့ၣ် ကဟ့ၣ်ဝဲဒၣ် သုးခိၣ်ဖါသီခါန့ၣ် တလါန့ၣ်လွံၢ်မၢ မၢပတုာ်ဝံၤ တၢ်ဆီၣ်ထွဲမၤစၢၤလၢအဲၣ်စ့ဝါအဂီၢ်န့ၣ် မၢပတုာ်ဝံၤ အဝဲသ့ၣ်ကဟ့ၣ်ဝဲဒၣ် တလါန့ၣ်လွံၢ်မၢ တလါန့ၣ်လွံၢ်မၢ လၢက့ dollar နီၤ အမဲရကၤ dollar နအိၣ်လၢကီၢ်ပူၤဝဲ ပအိၣ်လၢကီၢ်ချၢအံၤ တလါလွံၢ်မၢပမၤတန့ၢ်နၤအဃိန့ၣ် ဖိသၣ်တရၢန့ၣ် ယတဲလၢဖိသၣ်ဂၢၢ်လီၤ. အဝဲတကနၣ်ဝဲဘၣ်, ပှၤတဲအီၤ, မ့ၢ်က့ၤလီၤဒီးလၢပှၤန့ၣ်န့ၣ် ပှၤကရဲၣ်ကျဲၤန့ၢ်အီၤသုး, ဒီး ကဘၣ်က့ၤအိၣ်ဒီးပှၤလၢန့ၣ် ပှၤကဟ့ၣ်အီၤတလါတကလီၢ် နာ်က့ယတစးကစၢ်နီတဘျီဘၣ်နီၤ, မ့တမ့ၢ်ယတသ့ၣ်ညါဘၣ်. အဝဲန့ၣ် ယဖိယလံၤလၢယပျၢ်လီၤဂာ်လၢ သဒ့ထီၣ်လၢကဘၣ်ဃုသ့ၣ်ညါတၢ်လၢ ပ KTLA ပူၤသ့ၣ်တဖၣ်န့ၣ် ကီၢ်ပူၤကီၢ်ချၢ သ့ၣ်တဖၣ်န့ၣ် အဝဲ ဟ့ၣ်ယၤ message န့ၣ်နီၤ, ဟ့ၣ်ယၤ message န့ၣ်ဒီး တၢ်တခါန့ၣ် ယတပာ်လၢယခိၣ်နူာ်ဘၣ်, ပှၤဖိသၣ်တဂၤန့ၣ် အမ့ၢ်လဲၤကမၣ်ကျဲဒ်န့ၣ်န့ၣ် အကျဲန့ၣ်ကမၣ်လီၤ. အဝဲက့ၤလိၤထီၣ်တန့ၢ်လၢၤဘၣ်. အဃိန့ၣ်ဒီး ယခိးကနၣ်ဖိသၣ်တဂၤတမၤထွဲနီတမံၤဘၣ်. ဖိသၣ်တဂၤအတၢ်မၤအိၣ်ဒီးလဲၤဝဲ, အတၢ်မၤအိၣ်ဒီးမၤဝဲ, ဒ်ပဒါလီၤဃာ်ကျဲသနူန့ၣ်ဒီးလဲၤဝဲမၤဝဲ, easy လီၤ. အအံၤန့ၣ် ဖဲမဟါတဟါဒီး ပှၤဟဲဆှၢန့ၢ်ယၤတၢ်ကစီၣ်ဒီး အဲၣ်စ့ဝါန့ၣ် ကက့ၤဆီတလဲက့ၤဘဲတစ့ တဲဝဲမုၢ်တနံၤန့ၣ် အဝဲကဒုး ခဲမုၢ်ဂီၤ ယကဒုးကနၣ်သုအပၣ်ဃုာ်ဖဲဘၣ်န့ၣ်, အဃိန့ၣ် ဆီတလဲဂ့ၤ တဆီတလဲဂ့ၤ, အဲၣ်စ့ဝါမ့ၢ်ဆီတလဲအဘဲတစ့နာ်က့ ပ KTLA တလီၤပှီၤဘၣ်, တဲရှဲရှဲလီၤ. ဆီတလဲဂ့ၤ တဆီတလဲဂ့ၤ တၢ်ဂ့ၢ်ကီတအိၣ်ဘၣ်. အဃိန့ၣ် အခဲအံၤန့ၣ် ဒ်သိးဒီး KTLA န့ၣ် ကဟူးထီၣ်အဂံၢ်သုတအိၣ်တဂ့ၤန့ၣ် ကဆီလီၤသးသုအဂံၢ်တအိၣ်တဂ့ၤန့ၣ် အဝဲအံၤန့ၣ် မ့ၢ်အီၤလဲၤအိၣ်ဒီးအတၢ်ပျံၤတၢ်ဖုး, KNU အိၣ်ဒီးအတၢ်ပျံၤတၢ်ဖုး ကလဲၤထဲးဟူးထီၣ်, ကလဲၤထဲးဟူးထီၣ် ခးဆ့ၣ်နီၤဟူးထီၣ်ဒီး လၢအဝဲသ့ၣ်ဂီၢ်န့ၣ် နာ်က့တမ့ၢ်လၢပမၤဟူးအသ့ၣ်ဝဲဘၣ်, အသ့ၣ်ဝဲမၤဟူးဝဲဒၣ်တၢ်အကစၢ်ကလဲၤထဲးလီၤ. တၢ်လၢတၢ်တတီတလိၤဘၣ်န့ၣ် ကစၢ်ယွၤတတူၢ်လိာ်ဝဲဘၣ်, ယအဲၣ်ဒိးတဲ သုရှဲရှဲဖိဒ်န့ၣ်လီၤ. တၢ်လၢတၢ်တတီတလိၤဘၣ်န့ၣ် လိၣ်ဝဲလိၣ်ဝဲလံၤတက့ၢ် ကစၢ်ယွၤတတူၢ်လိာ်ဝဲဘၣ်အဃိန့ၣ် အဝဲသ့ၣ်န့ၣ်အိၣ်ဒီးတၢ်ကိၢ်သူၣ်ဂီၤသးအါ KTLA မ့ၢ်ဒိၣ်စိန့ၣ် ပမုၢ်ကျိၤဝဲၤကွာ်န့ၣ် ကဟးဂီၤပ လီၢ်ဆ့ၣ်နီၤသ့ၣ်တဖၣ်အံၤန့ၣ် ကဟးဂူာ်ဟးဂီၤအဃိန့ၣ် အဝဲသ့ၣ်န့ၣ်ဘၣ်ဂုၤမၤဝဲ, အဃိန့ၣ် လၢအီၣ်လၢာ် တမ့ၢ်ဆၣ်အီၣ်ဘၣ်, လၢတချုးအီၣ်လၢာ်ဒံးဘၣ်န့ၣ် ယတဲလံ, လၢကအီၣ်လၢာ် တၢ်သၢလါကိးန့ၣ် ကမၤဝဲလၢအတဲာ်, အဝဲဒၣ် အဝဲ ဆဲးလၢဘဲနီၤ, ဆဲးလၢဘဲ ဆဲးတလၢဘဲ ဆဲးနလၢဘဲ, တၢ်သၢလါကမၤဝဲလၢအတဲာ်, လ့ၤတက့ၤတန့ၢ်ဘၣ်, မ့ၢ်သနာ်အိၣ်ခိးကွၢ်ဖုကစၢၢ် တၢ်တဲာ်ဝံၤလီၤ. လၢအီၣ်လၢာ်တမ့ၢ်တန့ၢ်ဘၣ်, ဘၣ်မနုၤလဲၣ်, တမ့ၢ်အတၢ်အီၣ်ဘၣ်. အဃိန့ၣ် ယတဲလီၤလဲၤခါအံၤလၢလၢ ကအီၣ်လၢာ်န့ၣ်, အခဲလၢာ်န့ၣ်အီၣ်လၢာ်, ဘၣ်ဆၣ်အီၣ်ဝဲန့ၣ်ဧါ တန့ၢ်ဘၣ်. ခဲအံၤအဃိန့ၣ် က့ၤဆူညါ ခဲကီးမး ယကရှဲပၠးသုဆီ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 . အဝဲန့ၣ် ခီဖျိလၢတၢ်ခဲၣ်သူခဲၣ်ဂီၤဝဲန့ၣ် ယလံၤဖးသီခါန့ၣ် ပှၤရဲၣ်ကျဲၤအီၤတန့ၢ်ဘၣ်လၢၤဘၣ်န့ၣ်ဘျီ ပှၤတဲာ်အီၤထံဂၤလၢအမါလီၤ. ပှၤတဲာ်အီၤလၢအမါထံဂၤန့ၣ် ပှၤတဲလၢအမါဖိသၣ်န့ၣ်အိၣ်လၢ ကိးဝဲဒၣ်မတၤဒ်လဲၣ် အဝဲ တၢ်လီၢ်တတီၤန့ၣ် ဝဲကဒုန့ၣ် နပှၤတကျးန့ၣ် မ့ၢ်တမၤသကိးတၢ်ဒီး Johnny မီၤဆ့ၣ်သူၤဘၣ် လဲၤလီၤသံဒၣ်ရဲၣ်ပျၢ်ဃီ, အဃိန့ၣ် ယကဒုးကနၣ်သု, တၢ်မုၢ်ပှၢ်တဂၤတဲဒၣ် ကနၣ်မ့ၢ်ထံနီၤ, အအိၣ်ကီၢ်အမဲရကၤလီၤ တၢ်မုၢ်ပှၢ်တဂၤအံၤ ပှၤတဲယၤမ့ၢ်အိၣ် Minnesota မ့ၢ်အိၣ်ဖဲလဲၣ်သ့ၣ်ညါဘၣ်. လၢအဲၣ်စ့ဝါအကစၢ်ကိာ်ပူၤလီၤ အကစၢ်တဲဝဲနဟါ, အကစၢ်တဲဝဲလၢအကိာ်ပူၤလီၤ တၢ်ကလုၢ်န့ၣ် နမ့ၢ်အဲၣ်ဒိးသ့ၣ်ညါန့ၣ် ကဆှၢန့ၢ်နၤသု, အတဲဝဲဒၣ်ဒ်လဲၣ် တဲဝဲဒၣ်လၢ ပကဘၣ်မၤ ကဲသိး ပှၤကနၣ်န့ၢ်ဝဲန့ၣ် ပကဘၣ်ခးတဒိၣ်တဆံးတဒိၣ်တဆံးဘျီဒုန့ၣ် တဲဝဲဒၣ် အဝဲ ပကအိၣ်ဘှံး ပကမၤကဲန့ၣ်လီၤမး တဲဝဲဒၣ် မုၢ်တနံၤန့ၣ် အဝဲသးကလဲၤက့ၤဘဲတစ့လီၤ, နဟါ, ယတဲနၤ အဃိန့ၣ်န့ၣ် အဒ်သိးသိးဖးသီခါ အဒ်သိးသိးလီၤ တၢ်ခံဂၤန့ၣ် ခဲခဲအံၤဒုး နမ့ၢ်နာ်အီၤနာ်က့ဂ့ၤ ယၤဒုးယနာ်အီၤတသ့ဘၣ်. ဘၣ်ဆၣ်သနာ်က့န့ၣ် တုၤလၢအမ့ၢ်ကဲထီၣ်နီၢ်ကီၢ်ကီၢ်လံန့ၣ် ယတဲနၤန့ၣ်တနာ်ဘၣ်န့ၣ်န့ၣ် အဝဲယကဟ့ၣ်နၤဒီးအထီၣ်အထါ, အမါဖိသၣ်အဟံၣ်အိၣ်ဖဲလဲၣ်, အမါသးပှၢ်အိၣ်ဖဲလဲၣ် ယတဲနၤ အမါသးပှၢ်န့ၣ် ဘၣ်ပျံၤဘၣ်အီၤညါန့ၣ် နသ့ၣ်ညါခဲခဲအံၤန့ၣ် ဟူမးတပူၤဘၣ် အဲၣ်စ့ဝါအမါသးပှၢ်န့ၣ်နဟါ, မါမ့ၢ်တဲအဂ့ၢ်အကျိၤန့ၣ် ကမၤသံအမါနသ့ၣ်ညါ အဝဲဖးသီခါသ့ၣ်တန့ၣ်လီၤ. အဲၣ်ဘၢမါတပူၤဘၣ်န့ၣ် တသ့ၣ်ညါဘၣ်ပှၤတဒူၣ်နဟါ, အဲၣ်စ့ဝါလီၤတဲပၠးဝဲဒၣ်လၢ နနီၤ ခဲအံၤ ယ message တဘ့ၣ်အံၤန့ၣ် ဆှၢတလံလၢဟီၣ်ခိၣ်ချၢအံၤ, ဆှၢန့ၢ်က့ၤဖးသီခါ ဆှၢန့ၢ်က့ၤအဲၣ်စ့ဝါဒ်သိးဒီး အဝဲသ့ၣ်န့ၣ် ကနၢ်ဟူက့ၤဝဲ, ဒီး ဖိလီၤဒီးဒုးကနၣ်သုတၢ်ဒီးအဝဲလဲၤ ခိၣ်ခီလီၤလီၤသးယါလီၤ. ဝဲထံ ယနၤ ယအိၣ်အံၤ ယ break ညါ ဖးသီခါမါန့ၣ် ယ break ညါ ယ break တန့ၢ်လၢၤဘၣ်နီၤန့ၣ်နီၤ, break တန့ၢ်လၢၤဘၣ်ဃးလီၤဝဲတဟါညါဒီး ဝဲထီၣ်လဲၣ် ယတဲတၢ်ဒီးအီၤဝံၤ ယတဲတၢ်ဒီးအဝၤဝံၤဘျီဒီး ယၤယအီလုၢ်ထံ ဒီးဝံၤတဘျီန့ၣ် ယ break ညါန့ၣ် အဃိန့ၣ် မၢဖးသီခါဟဲတဲတၢ်ဒီးယၤဒ်အီၤ တၢ်မုၢ်ပှၢ်တဂၤအိၣ်ဖဲလဲၣ်, မ့ၢ်အဒီဘူးဒီးယၤ အမါဖိသၣ်တဂၤအံၤအဂီၢ်နီၤ အမါအံၤနီၤ လံာ်သီတဂၤ, ဒီးခံမံၤတမံၤဘျီဒ်န့ၣ် ခဲခဲအံၤန့ၣ် အမါန့ၣ် န့ၢ်တၢ်ကစီၣ် စးထီၣ်ဖဲအမါထီၣ် live အံၤန့ၣ် အမါဖိသၣ်တၢ်တဂၤ ပှၤဆှၢန့ၢ်အီၤက့ၤဖးသီခါမါ လၢအဝဲခီဒ်န့ၣ် တၢ်ပိာ်မုၣ်လၢညါယဆှၢန့ၢ်နၤတဂၤန့ၣ်ဟီဒ်န့ၣ် အမါဖိသၣ်ယဲလီၤ. ခဲခဲအံၤန့ၣ် အမါန့ၢ်ဒီးတၢ်ကစီၣ် ဖဲအမါထီၣ် live အံၤန့ၣ် ပှၤဟဲ comment ပှၤဟဲထိအ phone န့ၣ် ပှၤကဆှၢန့ၢ်ဖးသီခါအမါဖိသၣ်န့ၣ် အိၣ်ဒံးလၢမဲၢ်တဝီတဂၤဒံးအတၢ်ဒၢခဲ မဲၢ်တဝီ မဲၢ်တဝီနီၤ အထးထီၣ်ဒီးဖးသီခါန့ၣ် လူၤဖးသီခါညါန့ၣ် မဲၢ်တဝီန့ၣ် ဖးသီခါန့ၣ်ဟီဒ် ယမ့ၢ်ကနၣ်ယသိးအမါတဲန့ၣ် မဲၢ်တဝီန့ၣ် ယကတဲသုနီၤ, မဲၢ်တဝီန့ၣ် ဖးသီခါ လဲၤလီၤမ့ၢ်ဘူၣ်န့ၣ် လဲၤခီၣ်လီၢ်အိၣ်ဟးက့ၤခီၣ်လီၢ်တအိၣ်နီတစဲးဘၣ်. အသးသမူတအိၣ်လၢၤဘၣ်. အဝဲန့ၣ် ယကတဲသုရှဲရှဲလီၤ. အမ့ၢ်တမၤသကိးတၢ်ဒီး Johnny ဒီး ကၠီအီၣ်မီၤအ့ဒီး ဖီဒိၣ်ဘၣ်န့ၣ် နမၤဆ့ၣ်တူာ်ဘၣ်န့ၣ် လဲၤဝဲမ့ၢ်ဘူၣ်ကလဲၤဒၣ်ဝဲ. အဃိန့ၣ် တၢ်တလီၤနာ်ဘၣ်တဘၢဘၢအံၤန့ၣ် အဃိန့ၣ် မ့တမ့ၢ်ဘၣ် ယတခီၣ်ဆၢဘၣ်. တမ့ၢ်လၢယ ဖးသီခါန့ၣ် အကဲဝဲဒၣ် KTLA ဒီး အဲၣ်စ့ဝါန့ၣ် ကဲ KTLA အဃိ ယ support သ့ၣ်ဝဲ ဒ်န့ၣ်တမ့ၢ်ဘၣ်ဒီး ကဲဝဲဒၣ်ယဖိယလံၤအဃိ ယ ဒီသဒၢသ့ၣ်ဝဲဒ်န့ၣ်တမ့ၢ်ဘၣ်. ခီဖျိလၢတၢ်တမ့ၢ်တတီအဃိ ယဒီသဒၢက့ၤယဖိယလံၤလၢ ရှဲရှဲဖိလီၤ ကနၣ်မ့ၢ်ထံ န့ၣ် အအိၣ်ဒီးအရဲၣ်မး အမါတဲဝဲသးပှၢ်အီၤတပှၢ်လီၤ တဲဒီး ခဲခဲအံၤန့ၣ်မး သးသးဆါအီၤညါန့ၣ် အဲၣ်ဘၢသးန့ၣ်တဂၤတဂၤ အဲၣ်ဘၢနီၤ ယတဲပၠးနၤတမ့ၢ်လၢပတဲအီၣ်ပှၤဂ့ၢ်ဘၣ်နီၤဒီးနီၤ ယတဲပၠး တဲအီၣ်ပှၤဂ့ၢ် နတဲအီၣ်ထွံၣ်ယၤ ယပြံအီၤတန့ၢ်လၢၤဘၣ်အဃိန့ၣ် ယကတဲဖျါထီၣ်နၤခဲလၢာ်ခဲဆ့လီၤနီၤဒီး တဲလီၤမုၢ်တဲလီၤပြံပြါတၢ် သုမၤ ဖိဒံၤဒီး တၢ်ဒိၣ်မူတၢ်မၤကွဲးထူဝ့ၣ်တၢ်မၤန့ၣ် ပသ့ၣ်ညါတကဲလၢၤယၤဒီး လၢန့ၣ် အပာ်တီၢ်အမါ အလဲၤပိာ်ဒီးတၢ်ပိာ်မုၣ်အိၣ်တဂၤန့ၣ် ခံနံၣ်ဘျီဒ်န့ၣ် လၢခံဘျီဒ်န့ၣ် မ့ၢ်အတၢ်စံးတပ့ၤဘၣ်သ့ၣ်ညါဘၣ် လၢခံဘျီဒ်န့ၣ် အဝဲဟဲက့ၤကဒါလၢအမါအိၣ် ဟဲက့ၤကဒါလၢအမါအိၣ်ဘျီဒ်န့ၣ် ဖဲန့ၣ်ဆၢကတီၢ်န့ၣ် အဖိန့ၣ်အိၣ်ခံနံၣ် ဘျီဒုးဖဲန့ၣ် ခံနံၣ်ဘျဲၣ်အဖဲန့ၣ်ဘျီတဲဝဲဒၣ် အဖိခွါထံၣ်အပၢ်ကိးပၢ်မး ဖဲန့ၣ်ဘျီဒုး အဝၤန့ၣ်ဒ်သိးမၤရဲၣ်သ့ဘျီဒုး တဲဝဲသးပျံၤကတၢၢ်လီၤ အဝၤန့ၣ်ဒ်သိးဒီး အမ့ၢ်အီထံမ့ၢ်ဖှံဘၣ်သးတထံၣ်န့ၣ် သးသးလီၤလီၤ. အဃိန့ၣ် သးတအဲၣ်ဒိးလၢဟဲက့ၤကဒါလၢယိၤကီၢ်လၢၤဘၣ် တဲဝဲဒၣ်. ဘျီခံမံၤတမံၤဟီဒုးန့ၣ် ခဲခဲအံၤန့ၣ်ဟီဒုးန့ၣ် အဝဲထီၣ် live လံ အဝဲထီၣ် live လံလံအဃိန့ၣ် ပ break တန့ၢ်လၢၤ ယၤလီၤ ယထံၣ်အီၤတပှၢ် ယထံၣ်အီၤဒ်မုၢ်မၤတဂ့ၤမၤတဂ့ၤ ဘၣ်လဲၣ် ပကွၢ်တၢ်ဆူမဲာ်ညါဝဲ ဖးသီခါန့ၣ် ကဃုကျိၣ်ကဃုစ့ဒံးမ့ၢ်ဧါ, ကဃုကျိၣ်ကဃုစ့ဒံးအဃိန့ၣ် ပကွၢ်တၢ်ဆူမဲာ်ညါအဃိန့ၣ် ပမၤတဘၣ်လၢၤအမါမၤယဲဘျီ, ယထံၣ်ညါထံၣ်တန့ၢ်လၢၤဘၣ်အဃိန့ၣ် အမါသးဆါတၢ် က့ၤတဘျီဘျီအဲၣ်ဘၢမါ က့ၤတဘျီဘျီအဲၣ်ဘၢမါ အိၣ်ဖဲဖဲယီၤဒီးအဲၣ်ဘၢမါ, အမါဖိသၣ်အဝဲတဂၤန့ၣ် အိၣ်ဖဲပအိၣ်အမဲရကၤအံၤလီၤ အိၣ်လၢ Texas အဝဲဃီဒီးအိၣ်ဖဲ Omaha, ယတဲပၠးနၤခဲလၢာ်လံ, ဒီးခံမံၤတမံၤန့ၣ် နီၢ်ဒဲးနတနာ်အီၤနီဘၣ်နီၤ, ဒီးခံမံၤတမံၤန့ၣ် တဟါညါအံၤလီၤနီၤ, အဲၣ်စ့ဝါန့ၣ် အမါသ့ၣ်ဘၣ်ပျံၤအီၤ အမိၢ်အဒ့မုၣ်သ့ၣ်ဘၣ်ပျံၤအီၤနီၤ, ယတဲဘူးနၤတဘျီလံ, နာ်က့ယတဲနၤကတုၤတုၤဖိလီၤ တဲတဂ့ၤနီၤ တဲနၤဟါ, ဘၣ်ဆၣ်နာ်က့ပမၤတဘၣ်ဘၣ် နာ်က့တကပၤအခးတၢ် အခးတၢ်အဃိန့ၣ် ပကဆီၣ်ထွဲဒံးနီၤ ဟူလီၤတခံမံၤ တၢ်မုၢ်ပှၢ်တဂၤမ့ၢ်ဒိၣ်တၢ်ဂ့ၤယၤနၤ, ဒိၣ်တၢ်မ့ၢ်ဂ့ၤ, ပျးယၤဒ်ယကလဲၤဃ့အဲၣ်ဂ့ၤဒ်ယၤ, ဒီးယမါတအိၣ်ဘၣ်ယၤအံၤ, တဲထီၣ်ဝဲဖးသီခါမါန့ၣ် ဖးသီခါမါတဲလီၤလၢ live ပူၤ, နာ်က့ဖးသီခါမါဒုးတဲလီၤလၢ live ပူၤ ဘၣ်ဆၣ်နာ်က့န့ၣ် တယၢၤထီၣ်အဲၣ်စ့ဝါအမံၤဘၣ်နီၤဒီးနီၤ, ဘၣ်ဆၣ်သနာ်က့န့ၣ် အတဲတၢ်ကတိၤလၢယဆှၢန့ၢ်နၤန့ၣ် ကနၣ်န့ၣ်သ့ၣ်ညါလီၤ, အတဲဝဲဒၣ်လၢပှၤလၢအမၤသကိးတၢ်ဒီးဖးသီခါတစၢန့ၣ် ခီဖျိလၢအတတဲဖးသီခါဘၣ်အဃိန့ၣ် အဒ်သိးသိးဒီးဖးသီခါလီၤ, အဃိန့ၣ်န့ၣ် သုမ့ၢ်ဆှၢကျိၣ်ဆှၢစ့န့ၣ် ပလီၢ်သုသးကတုၤလၢပှၤမါဖိသၣ်အဘၣ်ပူၤ နမ့ၢ်ကွၢ် live တခါအံၤန့ၣ် နကသ့ၣ်ညါလီၤ, အဲၣ်စ့ဝါန့ၣ် ယတဲနၤအမါဖိသၣ်အိၣ်, တဲနါကိၤတၢ်က့ တတုၤလီၤပှၤဆှၢက့ဒီး ပှၤဆှၢလီၤသရၣ်ဒဲနံၤမးမး, ကီၢ်သူလ့ၤအိၣ်ဒီးအဘၣ်က့ၤကီး, ဘၣ်ဆၣ်သနာ်က့လၢအဝၤမၤအၢမၤနး အဝဲတတဲဘၣ်, ပှၤကညီဖိမၤဟးဂီၤပှၤကညီဖိ, ဒီးဝံၤဘျီဒုးပကတဲတၢ်အဲၣ်ဆိမးနီၤ အဝၤဒုးအဲၣ်ဝဲအဃိန့ၣ်န့ၣ် အဝဲတတဲဘၣ် သုနၢ်ကုထံဘ့ၣ်လဲၤပျၢ်ကဒိဝဲသုယၤန့ၣ် ထံၣ်ဘၣ်ဒီးကဖး ကဲလီၤဘၣ် မ့ၢ်ဖးသီခါမါထီၣ် live အဃိန့ၣ် ဖးသီခါမါထီၣ်လီၤ ဖးသီခါနာ်က့န့ၣ် ဖးသီခါနာ်က့န့ၣ် အဝဲ ပကတဲယၤလဲၣ် ခီဖျိလၢအက့ၤဒီးအမၤသးကဲန့ၣ်အဃိန့ၣ်န့ၣ် အဝဲ ဘၣ်မနုၤအဃိလဲၣ် အခီၣ်ထံးခါန့ၣ် ဘၣ်မနုၤအဃိလဲၣ် ဖးသီခါမါန့ၣ် တဲဒ်အဲၣ်စ့ဝါဒ် သးဝၤက့ၤသးဝၤမၤစၢၤနၤ ဘၣ်မနုၤသးဝၤမၤသးကဲန့ၣ်န့ၣ် နတတဲသးဝၤဘၣ်လဲၣ်န့ၣ် အဲၣ်စ့ဝါဒုးတဲဝဲဒၣ်လၢ တဲဝဲဒၣ်အတၢ်မၤဒုးမၤလၢသးလီၢ်ခံဂၤသ့ၣ် မ့မ့ၢ်သးမဲာ်ညါဒုးတမၤဘၣ် ဘၣ်ဆၣ်သနာ်က့န့ၣ် အဒ်သိးသိးလီၤယတဲနၤ အဃိန့ၣ် ယတဲနၤန့ၣ်တနာ်အီၤယၤဘၣ် ဖးသီခါမါလၢသဝီမၤတဂၤန့ၣ်န့ၣ် ပှၤကဆှၢန့ၢ်ပှၤတၢ်ဂီၤဒ် ကွၢ်လီၤဖိဒံဖိသၣ်လံ တမ့ၢ်တၢ်နီတမံၤ အခံသးမးဝၤတချုးဘၣ်တကူၣ်သ့ၣ် လၢအမိၢ်ဒၢတဂၤန့ၣ်န့ၣ် ပှၤကဆှၢန့ၢ်ပှၤတၢ်ဂီၤ ပှၤကဆှၢန့ၢ်နၤ က့န့ၣ် ယတဲနၤ အဝဲသ့ၣ်န့ၣ် အမၤဒီးပိာ်မုၣ်ပိာ်မၢၤဒီးအီသံးဒီးအီမ့ၤ တဲနၤဒ်သိးပှၤကညီခိၣ်နၢ်အံၤ အမံၤမ့ၢ်ထီၣ်ဘျီဒ်န့ၣ် အတပလီၢ်အသးလၢၤဘၣ်မ့ၢ်နီၤ ဒီးပှၤထံၣ်လၢအဲၣ်စ့ဝါသ့ၣ်န့ၣ် ပတဲပှၤမၤစၢၤလၢကီၢ်ချၢအိၣ်အဃိန့ၣ်န့ၣ် ပိာ်မုၣ်လူၤဝဲသ့ၣ်အဃိန့ၣ်န့ၣ် အဝဲ ယတဲနၤ တဲဒၣ်ညါတဲဘျးမုၢ်ကံၤဒၣ်လဲာ်လဲာ် အဟံၣ်အမါကျိၣ် မၤဖိသၣ်ကျိၣ်စ့ အမၤသးပှၢ်န့ၣ်မးန့ၣ် တလါဝီတလါဝီလၢဟံၣ်ပှဲၤန့ၣ် အ့မတၤလီၤနဟါနီၤ အတဲဘၣ်တၢ်တယာ် တဲဘၣ်တၢ်တဖၣ်သီခါမး ဘၣ်ဆၣ်သနာ်က့န့ၣ် တတဲအၢအဝၤနီတထံၣ်ဘၣ် သးမ့ၢ်အိၣ်သးမ့ၢ်အီၣ်ဘၣ်မ့ၢ်သ့န့ၣ်ကဲလီၤနီၤ ဘၣ်ဆၣ်သနာ်က့ နာ်က့အတလီၤဒုးဒီးယၤဒံးဘၣ်မ့ၢ်နီၤ အတတဲပျးယၤတၢ်ဂ့ၢ်တၢ်ကျိၤဘၣ် မ့ၢ်ဖးသီခါမးန့ၣ် အတဲပျးဖးသီခါမး မ့ၢ်တဲဒၣ်ဖးသီခါမးန့ၣ် အဟီၣ်ဒ်သိးသိးလီၤ တၢ်အဝၤဒီးဖးသီခါန့ၣ်ဒ်သိးသိးလီၤမ့ၢ် အဲၣ်ဘၢမါမၤမၤယဲန့ၣ် နာ်က့ဖးသီခါမးဒ်အိၣ်ယံၤတသ့ၣ်ညါဘၣ် နာ်က့ ဖးသီခါမးဒီးပှၤတဲပျးအီၤအိၣ်တကးဒံးဘၣ် အဲၣ်စ့ဝါအမိၢ်ဒီးအဒ့မုၣ်န့ၣ် တူၢ်တကဲလၢၤဘၣ်လၢ အကၠီအဖိခွါမၤနၢၤအမါအဃိန့ၣ်မ့ၢ်နီၤ အဲၣ်စ့ဝါအမါန့ၣ် အမံၤပှၢ်အဒ့မုၣ်သ့ၣ် အီသ့ၣ်အအဲၣ်ဘၣ်အမံၤပှၢ် အဒ့မုၣ်သ့ၣ်န့ၣ် ဒိၣ်မ့ၢ်နီၤ အဃိန့ၣ် တဂၤဒီးတဂၤန့ၣ် တူၢ်တကဲလၢၤဘၣ် အဃိန့ၣ် မ့ၢ်ဖးသီခါမးတဲလီၤ ကနၣ်နီၤ အဝဲအံၤ ကွဲၤထူဝ့ သးဒိၣ်မူဖိဒံး NCA ပယီၤထွံၣ်မီၤကဲဖိရၢအံၤ မၤလီၤတၢ်သုနၤဝဲ အဝဲပျးလီၤပှၤတရၢအံၤန့ၣ် မၤလီၤဖး တၢ်ကရၢကရိတကးန့ၣ် အဲၣ်ဒိးမၤလီၤဖးက့ၤဒီးပှၤဖိပှၤမါ ပှၤဖိပှၤဝၤချုးန့ၢ်ကူကီၤခဲလၢာ်န့ၣ် ပှၤဃ့ဧါ ဟ့ၣ်သု message လိၤလိၤလီၤ. ဝဲထံ ယနၤ ယအိၣ်အံၤ ယ brain ညါ ဖးသီခါမးန့ၣ် ယ brain ညါ ယ brain တန့ၢ်လၢၤဘၣ်နီၤန့ၣ်နီၤ brain တန့ၢ်လၢၤဘၣ်ဃးလီၤဝဲ တဟါညါဒီးဝဲထီၣ်လၢ ယတဲဒၣ်ဒီးအီဝံၤ ယတဲဒၣ်ဒီးအဝၤဝံၤဘျီဒီးယၤ ယအီလုၢ်ထံ ဒီးဝံၤတဘျီန့ၣ် ယ brain ညါန့ၣ် တန့ၢ်လၢၤဘၣ်နီၤ အဝဲထီၣ် live ထံန့ၣ် စ့ဝဲပှၤသ့ၣ်ညါဒီထံဒီကီၢ် ဒီးပမ့ၢ်ကွၢ်တကပၤန့ၣ် ဒ့ခွါဖးသီခါနာ်က့လိၣ်ယဲ အအံၤယဆၢန့ၢ်ဒီးနၤ အမါဖိသၣ်တဂၤအံၤအဂီၢ်နီၤ အမါအံၤနီၤ အံၤလၢသီတဂၤ ဒီးခံမံၤတမံၤဘျီဒုန့ၣ် ခဲခဲအံၤန့ၣ် အမါန့ၣ် န့ၢ်တၢ်ကစီၣ် စးထီၣ်ဖဲအမါထီၣ် live န့ၣ်အံၤ အမါဖိသၣ်တၢ်တဂၤ ပှၤဆှၢန့ၢ်အီၤက့ၤဖးသီခါမး လၢအဝဲခီဒုန့ၣ် တၢ်ပိာ်မုၣ်လၢညါယဆၢန့ၢ်နၤတဂၤန့ၣ်ဟီဒုန့ၣ် အမါဖိသၣ်ယဲလီၤ. အခဲခဲအံၤန့ၣ် အမါန့ၢ်ဒီးတၢ်ကစီၣ် ဖဲအမါထီၣ် live န့ၣ် ပှၤဟဲ comment ပှၤဟဲထိအ phone န့ၣ် ပှၤကဆှၢန့ၢ်ဖးသီခါအမါဖိသၣ်န့ၣ် အိၣ်ဒံးလၢမဲာ်တဝီတဂၤဒံးအတၢ်ဒၢခဲ တၢ်ပိာ်မုၣ်န့ၣ် အဝၤအိၣ်အဖိအိၣ်ခံဂၤ အထးထီၣ်ဒီးဖးသီခါန့ၣ် လူၤဖးသီခါညါန့ၣ် ဘျီဒုခဲခဲန့ၣ် အတၢ်ဒၢတဲဝဲဒၣ် ဖးသီခါန့ၣ်ဟီဒု ယမ့ၢ်ကနၣ်ယသး တၢ်ပျုၢ်ဟးဂီၤသံတဲနၢ်စူၤထီၣ်ယၤ ပှၤယဲယတဲလူၤလီၤ တကနၣ်တသးမိၢ်မုၢ်ညါ အဃိန့ၣ် ယဒုးကနၣ်သုမ့ၢ်နီၤ ပှၤကညီဖိသ့ၣ်ပဲာ်ထံနီၤဖး တၢ်မ့မ့ၢ်တၢ်ဃၢၤ မ့ၢ်တဲလၢအခါဃၢၤန့ၣ် ယတတဲဘၣ် အတဲလၢမဲာ်တဝီန့ၣ် ပှၤဖိသၣ်ရဲလဲၤမဲာ်တဝီတဘူၣ်နီတဂၤဘၣ်. ဖဲအမဲရကၤကီၢ်လီၤ ဘျီဒုန့ၣ် အဖိန့ၣ်အိၣ် 3 လါလီၤ အိၣ် 3 လါန့ၣ် အပာ်တီၢ်အမါ အလဲၤပိာ်ဒီးတၢ်ပိာ်မုၣ်အိၣ်တဂၤန့ၣ် 2 နံၣ်ဘျီဒုန့ၣ် လၢခံဘျီဒုန့ၣ် မ့ၢ်အတၢ်စံးတပ့ၤဘၣ်သ့ၣ်ညါဘၣ် လၢခံဘျီဒုန့ၣ် အဝဲဟဲက့ၤကဒါလၢအမါအိၣ် ဟဲက့ၤကဒါလၢအမါအိၣ်ဘျီဒုန့ၣ် ဖဲန့ၣ်ဆၢကတီၢ်န့ၣ် အဖိန့ၣ်အိၣ် 2 နံၣ် ဘျီဒုဖဲန့ၣ် 2 နံၣ်ဘျဲၣ်အဖဲန့ၣ်ဘျီတဲဝဲဒၣ် အဖိခွါထံၣ်အပၢ်ကိးပၢ်မး ဖဲန့ၣ်ဘျီဒု အဝၤန့ၣ် ဒ်သိးမၤရဲၣ်သ့ဘျီဒု တဲဝဲတၢ်ပျံၤ ဝဲပူၤဘၣ်နီၤ ကနၣ်လၢတဂ့ၤနၤ ပှၤဃဲသဲမုၣ်ယါမ့ၢ် ယမိၣ်သးကနၣ်ကလုၢ်ဒိၣ်ဒိၣ်ဘၣ် အယကနၣ်က့ၤလၢ ယလံၤဖးသီခါတဲက့ၤတၢ်အံၤ ရှဲပၠးဝဲ လွံၢ်လီၤဃီပူၤဒဲး တၢ်မ့ၢ်တဘၣ်တပူၤဝဲန့ၣ် သုဘၣ်က့ၤဆံးပာ်ကွ့ၢ်ကွ့ၢ်လီၤ. လိၣ်ဘၣ် ဒီပုၢ်ဒီဝဲၢ် တမုၢ်တကိး အိၣ်ဆူၣ်အိၣ်ချ့, ပှၤဖးသီခါမၤအိၣ်ဒီဒူၣ်လံနီၤ, အိၣ်ဒီဒူၣ်ဒၣ်ဝဲနီၤ, အဝဲ မၤတဲလၢမၤအိၣ်ဒီဒူၣ်ဒီး က့ၤထီၣ်ကီၢ်ချၢတအဲၣ်ဝဲလၢၤဘၣ်ယါနီၤ တဲဝဲ, ကဘီယူၤလဲၤမၤဒီး ခဲစၢၣ်ဖျဲးသံဝဲလၢာ်လံနီၤ, အဝဲန့ၣ်ဒီး မၤအိၣ်ဧါဒီးတအိၣ်ဧါဒီး အိၣ်ခိးကွၢ်ပၠးဝဲသ့နီၤ, လၢကကပိာ်ကကပၤဒီး အတဘၣ်နီတမံၤဘၣ်နီၤ အဝဲ သီခါကတဲသု တၢ်မနုၤပှၤတဲဘံဘူ တဲပ့ၤပူၤ တဲကွဲးကွၢ် တၢ်အိၣ်အဃိသတးန့ၣ် ဝဲ မ့ၢ်တဲမၤဒ်လဲၣ် နမၤယဲလီၤ, က့ၤမၤမ့ၢ်တအဲၣ်ဘၣ်ဒီး ဖီထီၣ်ကျိဒီး သီခါ မၤက့ၤလၢပၢ်ဆၢဒ်ယဲမး မၤတဲလၢမၤတၢ်ပၢၢ်ဆၢ မၤဒ်ယဲ မ့ၢ်ဧါ တၢ်မနုၤခဲအံၤတဘၣ်မၤ မၤလၢကီၢ်ဆၢနီၤ, ဆိကမိၣ်သးဒီးတသီခံသီကက့ၤထီၣ်လီၤနီၤ, ဒီးခိၣ်စ့ဝါမၢဟဲက့ၤထီၣ်ဆိအံၤလံဒီး က့ၤထီၣ်မၤတဲလၢဖျဲးသံ ကဘီယူၤလဲၤမၤလၢာ်ကၠီပျီ, တဲလၢ မ့ၢ်က့ၤထီၣ်လၢတဂ့ၤ နမ့ၢ်က့ၤထီၣ်ဒီး ကကိးနၤဒီးပလံး အကိးဒီးပလံး ကိးကိး ပလံးဒီး ကတဲလၢပကက့ၤကူၣ်သံ ကက့ၤမၤသံ ကက့ၤခးသံဂီၤ ဒီးဒၢးဒီး နဟံၣ်ဖိဃီဖိမ့ၢ်ကခးသံဂီၤ အိၣ်ဒံးဧါမ့ၢ်ဧါ, တၢ်တဲဒီးပှၤတဲတဲဝဲတဲတဲ တဲဝဲလၢ မ့ၢ်ဟဲက့ၤထီၣ်န့ၣ် သးကတဲဒီးပလံၤ, တဲဒီးပလံၤန့ၣ် ကတဲဝဲလၢ ယကက့ၤ နကက့ၤမၤသံတၢ်လၢယပူၤဃီပူၤ အဝဲန့ၣ်ဒုး နမ့ၢ်က့ၤလီၤဒီး ကဲဝဲဒ်သိးလၢန ဝဲဒုးဝဲန့ၣ် နမၤသံတၢ်ယဲန့ၣ်မ့ၢ်ဧါ, ဟံၣ်ဖိဃီဖိလၢနကလဲၤမၤသံအီၤ နကလဲၤကူၣ်သံအီၤသံအီၤ အအိၣ်ဧါ, မ့ၢ်ဧါ, ဟံၣ်ဖိဃီဖိဒုးပှၤအဲၣ်အီၤလီၤမ့ၢ်ဧါ, တဘျီတခီၣ်ဒီးနီၢ်ဒီမိၢ်ဝၤဒီး တၢ်အ့ၣ်လိာ်ဆိးက့ဒုးအိၣ်ကံၤ ဘၣ်နီတမံၤဘၣ်, ဝဲ အအိၣ်ယဆိဘၣ်ကဲလီၤ, မၤဒ်အ့ၣ်လိာ်သးတအိၣ်ဘျီဘျီညါဖိယ ကနၣ်နီၤ ကနၣ်ပဲာ်ထံနီၤဖးနီၤ တၢ်မုၢ်ပှၢ်တဂၤတဲဒၣ်ဒီးအဝဲ ယသုးခိၣ်ဖးသီခါတဲဒၣ်အံၤန့ၣ် လၢသုးခိၣ်အဲၣ်စ့ဝါဂၤ ယတဒုးကနၣ်သုဘၣ်. အကလုၢ်လီၤကအိၣ်ဒံးဧါ, ခိးကနၣ်ဝဲဃဲဃဲ အလုၢ်လီၤမ့ၢ်အိၣ်မးနီၤ, တၢ်လၢပဟံၣ်ဖိဃီဖိအတၢ်ဂံၢ်စၢ်ဘါစၢ် တၢ်လီၤတိၢ်လီၤကၢ်တဂၤဒီးတဂၤန့ၣ် တၢ်တူၢ်အါတဲအါလီၤသးန့ၣ် အိၣ်အမျိုးမျိုးလီၤနီၤ. ခိမဲာ်ဆံးဘၣ်အိၣ်လီၤ, နက့ၤလီၤမး, မ့မ့ၢ်တဲလီၤတဝီဒီးလၢမး ယကတဲယတၢ်လၢယဲ ဟံၣ်ဖိဃီဖိအတၢ်ဂ့ၢ်ကီန့ၣ် ယဟးလၢတမှံတကိးကျါန့ၣ် ယတတဲအၢအီၤနီတဘျီဘျီယဘၣ်မ့ၢ်ဧါ. မ့ၢ်ဝံၤဒီးအဝဲတဲဝဲလၢ ယဟးထၢကျိၣ်ဟးထၢစ့လၢတမှံတကိးကျါယိာ်န့ၣ် ယဆှၢလီၤန့ၣ် ယမၤဖိသၣ်, ဒီးတမှံတကိးအါဒံအါဂၤကိးဒံကိးဂၤဒဲးဒီး ယဆိကမိၣ်ဒီးလၢကီၢ်ချၢကၠိၣ်န့ၣ် စ့လၢယလဲၤထၢသုလၢသု state တဘ့ၣ်တဘ့ၣ်အန့ၣ်ပှဲၤန့ၣ်ပှဲၤန့ၣ်ပှဲၤန့ၣ်မ့ၢ်ဧါ. မ့ၢ်ဝံၤလီၤန့ၣ် ယဆှၢလီၤန့ၣ်လၢသရၣ်တဲန့ၣ်အီၤန့ၣ် သရၣ်တဲန့ၣ် ယဖးထီၣ်က့ၤဝဲ ကိးဘၣ်ဒဲးလီၤ. ယတအီၣ်နီတဘးဘၣ်မ့ၢ်ဧါ. ဖဲယဟဲက့ၤလီၤန့ၣ် ယဟဲက့ၤလီၤန့ၣ် တကိး ယဟဲက့ၤလီၤ ဖဲယလဲၤ မဲာ်နံၤ ဆိထၣ်ဝဲလဲၣ်, တၢ်ယဟးက့ၤ city ယဲၢ်ဘ့ၣ်န့ၣ် ယဟးဝဲဒၣ်တလါမးနီၤ, city ယဲၢ်ဘ့ၣ်န့ၣ် တံာ်တာ်တလါန့ၣ် စ့ဂၤန့ၣ်ဒီး ယဆှၢလီၤက့ၤ ယဆှၢလီၤက့ၤဒီး အနီၣ်ဂံၢ်နီၣ်ဒွးဒီး ပပာ်ဖျါလၢကၠီပျီလီၤနီၤ, တၢ်မၤသး စ့လၢ Hennessy ခါန့ၣ်အီၤဒ်န့ၣ် ကဲဝဲဒၣ်တမၢဘျဲၣ်ဂၤန့ၣ် ယသူဂ့ၤကဘီယူၤလဲနီၤ, ယသူဂ့ၤကဘီယူၤလဲ တဲတကွဲစ့ တၢ်ခါန့ၣ် တၢ်ခါန့ၣ်ဒီး မ့ၢ်ဧါ မ့မ့ၢ်လၢသုစ့ဒီး ယအီၣ်သုတၢ်ဘၣ်, ယမၤဖိသၣ်ဝဲတအိၣ်ယံၤဘၣ်, ယမၤဖိသၣ်ဒီး အအိၣ်ဒီးအမိၢ်ဒ့ၣ်အမိၢ်ဒၢ အအိၣ်ဒီးဖဲလဲၣ်လၢအိၣ်တုၤလၢမဲာ်သဝီမနၤ, အိၣ်တုၤလၢကၠီၤခိၣ်မနၤ ကၠီၤခိၣ်မးလဲၤတဘူၣ်ဝဲမ့ၢ်ဧါ, အိၣ်ကနဲၣ် BGF လဲၤလဲၤဒီးလဲၤဘူၣ်ဧါ, အိၣ်ဖဲစွ့ကိကိၢ်ကပၤဒီး ယမၤတယၤလၢယလဲၤအဲၣ်ဖဲန့ၣ်တဂၤ, လၢမၠၣ်ဝ့ၤမဲာ်သဝီန့ၣ် အဒၢလီၤပယၤလီၤတဂၤ, မၤဝဲလီၤ, မဲာ်သဝီလဲၤဘူၣ်ဧါ, ဘူၣ်သ့ဧါ, လဲၤဒုးအက့ၤဘၣ်ဝဲလဲၣ်, OK နီၤ, အဝဲဒၣ် အဝဲန့ၣ် ဒုးကနၣ်သုတၢ်န့ၣ်လီၤ. ဘၣ်မနုၤလဲၣ်, တၢ်တတီတတြၢ်ဘၣ်သ့ၣ်တဖၣ်အံၤန့ၣ် ပှၤသူဝဲဒၣ်ရၢန့ၣ် အဝဲန့ၣ်မ့ၢ်ဝဲဒၣ်ဒုၣ်ဒါအစဲးခိၣ်တခါနီၤ, အဃိန့ၣ်မ့ၢ်ဝဲဒုၣ်ဒါအစဲးခိၣ်ဖးဒိၣ်တခါလၢ သိဆါဝဲဒၣ် သုးခိၣ်ဖးသီခါတန့ၢ်လၢၤဘၣ်အဃိန့ၣ် အဝဲတီၢ်ဝဲဒံးဃီလၢအမါန့ၣ် နထံၣ်ဧါ, တီၢ်သဲးဖးဝဲလၢဟံၣ်ဖိဃီဖိန့ၣ်, ပှၤတရၢပှၤဖးအၢညါနီၤ, အဃိန့ၣ် ခီဖျိလၢပှၤအၢပှၤသီဒံးတရၢအံၤန့ၣ် ပှၤဝဲပှၤမၤသကိးတၢ်ဒီးသ့ဝဲမ့ၢ်သ့သ့လီၤ မ့ၢ်ယဲဒုး no လီၤ, မၤသကိးတၢ်ဒီးသ့ဝဲတသ့ဘၣ်. အဃိန့ၣ် ပှၤတကျါအံၤန့ၣ် ကဲဝဲပှၤအၢပှၤသီ, ပှၤတရၢအံၤန့ၣ် ပှၤသးလီၤတရံးဆၣ်, ပှၤသးလီၤတရံးဆၣ်လၢာ်လံ, သးတကပီၤဘၣ်. အတၢ်ကူၣ်အၢက့ၤန့ၣ် အကူၣ်အၢက့ၤအပှၤကလုာ်လီၤ. အဃိန့ၣ် တလီၤဆီဒီးတရံးဆၣ်ဘၣ်. အဃိန့ၣ် မ့ၢ်ဘၣ်ဘျၢၣ်လိာ်သးတဘျၢလီၤကဒဲကဒဲန့ၣ် ကန့ၣ် တသးကညီၤလိာ်သးဘၣ်. ကၢ်သိးထွံၣ်န့ၣ် နဟဲ ကလူၤနၤ နဘၣ်စံၣ်ဝဲဒီး ကန့ၣ်. အဃိန့ၣ် အခဲအံၤန့ၣ် ပှၤတရၢန့ၣ် ကဲထီၣ်ဝဲဒၣ်တရံးဆၣ်လၢာ်လံ, အတၢ်ကူၣ်တၢ်ဆးသ့ၣ်တဖၣ်န့ၣ်. OK, ကဲ, အဝဲန့ၣ် share လံနီၤ. ယဒုးကနၣ်သု ယတဲဒၣ်န့ၣ်ဒုးဖး share ညါနီၤ. ယတဲလိၤလိၤလီၤ တၢ်မ့ၢ်တဘၣ်ဘၣ်ဒုး ယဖိယလံၤ ယတဲလၢအပျးလီၤ. ပ KTLA မါတဂၤဝၤတဂၤ, မါတအိၣ်ဘၣ်ခံဂၤဘၣ်. တၢ်ကလုာ်ကလိာ်, နီၣ်ဂံၢ်တၢ, တၢ်အီၣ်လီၤဘၢခိၣ်ဖးလၢ်စွီ, တၢ်ဖီၣ်ပှၤကညီ တၢ်ဒိဒါအီၤစ့, တ တၢ်အီၣ်လီၤဘၢခိၣ်ဖးလၤစီၤ လ့ၤတက့ၤလ့ၤတက့ၤလၢပကီၢ်သူလ့ၤပူၤ, တၢ်တဘၣ်ဒုးအိၣ်ထီၣ်အီၤဘၣ်. တၢ်မ့ၢ်ဒုးအိၣ်ထီၣ်အီၤန့ၣ် တၢ်ကဘၣ်ဟံးအီၤဂ့ၢ်ဝီဒီး တၢ်ကဘၣ်တြီသံဝဲလၢ တၢ်မၤပျီပူၤတဘျီဃီလီၤန့ၣ် အိၣ်ဒီးတၢ်သိၣ်တၢ်သီ နီၣ်ဂံၢ်တၢဝဲန့ၣ်, နီၣ်ဂံၢ်ခံ တၢ်တၤကျိၣ်တၤစ့, တၢ်တၤကျိၣ်တၤစ့ဒီးတၢ်အီၣ်မူးအီၣ်ဘီၣ် တၢ်ကဘၣ်ဟံးန့ၢ်အီၤဂ့ၢ်ဝီ, ဒီးကဘၣ်တၢ်တြီသံဝဲတဘျီဃီလီၤဖဲဝဲန့ၣ်. အဝဲန့ၣ်ရှဲလီၤ. အဃိန့ၣ် ပတၢ်သိၣ်တၢ်သီအိၣ် special လီၤ. မၢသၢဘ့ၣ်လၢအဘၣ်ဃးဒီးပိာ်မုၣ်ပိာ်မၢၤ, မၢခံဘ့ၣ် အဘၣ်ဃးလၢတၢ်တၤကျိၣ်တၤစ့, မၢသၢဘ့ၣ် ဘၣ်ဃးလၢတၢ်အီၣ်လီၤဘၢခိၣ်ဖးလၤစီၤ, ဒီးတၢ်ဖီၣ်ဒိဒါပှၤကညီလၢ တဂီၤတသီၣ်ဘၣ်. ဝံၤတၢ်မၤနၢၤကမျၢၢ် ထံဖိကီၢ်ဖိ လူၤဒူသၣ်ညံဘဲ လ့ၤတက့ၤလ့ၤတက့ၤ အိၣ်ဘၣ်တသ့ဘၣ်ဘၣ်. မ့ၢ်မၤမ့ၢ်ဘူၣ်တဂၤဒုး မၤဘူၣ်ဒုးတူၢ်ကဘၣ်ဘူးလီၤ. မိသားစုကို ဝေခွဲတာ ခင်ဗျားတို့မိသားစုလည်း ပြိုကွဲမှာပဲ. ကံကံ ကၤကၤအံၤ ပှၤဒွးခီပညီတဘၣ်လဲၣ် တၢ်တခါ မိသားစုလည်း ဝေခွဲတာ ခင်ဗျားတို့မိသားစုလည်း ပြိုကွဲမှာပဲ တဲဝဲဒၣ်နီၤ. ကဲကဲအံၤ okay ဟုတ်ပါတယ် ခွဲပါစေ ပူစရာမရှိဘူး အဲ့ဒါကတော့ သင်ခန်းစာတစ်ခုပဲ သူတို့သင်ခန်းစာတစ်ခုပဲ စစ်သူစစ်သား စစ်သည်များရဲ့သင်ခန်းစာပဲ ဒါ ကျွန်တော်တို့ ဘယ်လိုပြောမလဲ ကျွန်တော်တို့ policy တွေအကုန်ရှိတယ် အဲ့ဒါ ခင်ဗျားတို့သိတဲ့အတိုင်း ခင်ဗျားတို့မြင်တဲ့အတိုင်းပဲ စလိုးတို့အခြေအနေ ဗိုလ်ထီးမူတို့အခြေအနေ နော် ဒါပေမဲ့ ဘုရားသုံးဆူမှာ ဟိုတကောင်ကတော့ သူ့ရဲ့အခြေအနေမကောင်းတော့ အဖို direct ထုတ်လိုက် ဒါကနာမည်မပေါ်ဘူး သူက နော် အဃိန့ၣ် တၢ်သ့ၣ်တဖၣ်အံၤန့ၣ် ပတကြိုက်ဘၣ်. တၢ်လၢအိၣ်ဒီးတၢ်သိၣ်တၢ်သီန့ၣ် ပဘၣ်မၤလီၤ. အဃိန့ၣ် ဖိဒံဖိသၣ်တရၢအံၤန့ၣ် ယတသံကွၢ်လီၤတၢ်လၢအသ့ၣ်ဝဲဘၣ်. ယဲယတဲလိၤလိၤလီၤ. ယသံကွၢ်ဒၣ်လၢအခိၣ်ဃၢၤလီၤ. သုးခိၣ်သုးနၢ်လၢတၢ်ခိၣ်တၢ်ဃၢၤလၢ ပိာ်လီၤခံဒီးသ့ၣ်ဝဲ ဒီး မၤလၢ ဘိးတဘိး ယံၤတယံၤတရၢန့ၣ် လၢဘိးကးတံၤတရၢ ယတသံကွၢ်စ့ၢ်ကီးဘၣ်. တၢ်လၢနကသံကွၢ်ပှၤတဂၤအဂ့ၢ်ကျိၤန့ၣ် နသံကွၢ် direct လၢပှၤတဂၤပိာ်လီၤခံ ဒံကယၤန့ၣ် နသံကွၢ်တဖျိဘၣ်. နဘၣ်သံကွၢ်လၢ ဘိးတဘိးယံၤတယံၤ သ့ၣ်ညါလိာ်သးယီၢ်ယီၢ် တသ့ၣ်ညါယီၢ်ယီၢ်ဒီးန့ၣ် အဝဲန့ၣ်ဘၣ်တၢ်ကစီၣ်. အဃိန့ၣ် ခဲအံၤယသံကွၢ်တၢ်ဝံၤလံ လၢာ်လံ. တၢ်တမ့ၢ်တတီနီတမံၤဘၣ် ဒ်သိးတၢ်မုၣ်ပှၢ်မုၢ်ကတဲတဂၤန့ၣ် အိၣ်တဲနါစူၤတၢ်တဲလီၤဖးတၢ် ပှၤတရၢအံၤန့ၣ် ပှၤမၤဟးဂီၤဝဲဒၣ် ပှၤတအဲၣ်ဒိးဝဲဒၣ်လၢကီၢ်သူလ့ၤ ပကီၢ်သူလ့ၤအံၤန့ၣ် ကဲထီၣ်ဘၣ်. တၢ်သူၣ်ထီၣ်ဆီလီၤကီၢ်သူလ့ၤဝဲအံၤန့ၣ် ပယီၤမ့ၢ်အီၤလဲၤအီၤပျံၤ, KNU အီၤပျံၤ, KNLA အီၤပျံၤ, KNDO အီၤပျံၤ, ဘၣ်မနုၤလၢဘၣ်ပျံၤဝဲလဲၣ်. တၢ်ဝဲမ့ၢ်ဒိၣ်စိဘၣ်ဖုးန့ၣ် အဝဲသ့ၣ်ထံၣ်ဝဲလံ. တၢ်ဝဲမ့ၢ်ဒိၣ်စိဘၣ်ဖုးန့ၣ် ဒ်သိးအဝဲသ့ၣ် policy န့ၣ် မၤဝဲတသ့နီတမံၤလၢၤဘၣ်. တၢ်ကဆီတလဲဝဲတၢ်ခဲလၢာ်န့ၣ် ထံၣ်ဝဲဒ်န့ၣ် သနာ်က့ဝဲပတၢ်ပာ်သးအီၤန့ၣ် ဒွးဝဲတဘၣ်ဘၣ်. ပဝဲန့ၣ်တၢ်လၢအမၤအသးသ့ၣ်တဖၣ်အံၤန့ၣ် ပတအဲၣ်ဒိးဆီတလဲနီတခါဘၣ်. ကညီဒီကလုာ်စၢဖှိၣ်ကရၢန့ၣ် အိၣ်ဃာ်ဒီးအပဒိၣ်, ပၣ်တံၣ်ဝဲန့ၣ် အိၣ်ဃာ်ဒီးအပဒိၣ်န့ၣ် ပ ပကီၢ်သူလ့ၤသုးမုၢ်ဒိၣ်မ့ၢ်လဲၤတၢ်မ့ၢ် strong လံဘျီန့ၣ်, မ့ၢ် strong လံဘျီန့ၣ် ပကတဲဒ်လဲၣ်န့ၣ်, ပကဘၣ်လူၤထၢထီၣ်က့ၤဝဲ party, ပှၤမၤတၢ်ဖိလၢအဂ့ၤသ့ၣ်တဖၣ်န့ၣ်, လၢအအၢသ့ၣ်တဖၣ်န့ၣ် ပကဘၣ်ဖဲးထုးကွံာ်အီၤ. အဃိန့ၣ် ပှၤလၢအအၢသ့ၣ်တဖၣ်န့ၣ် ခဲအံၤပျံၤတၢ်ဝဲန့ၣ်, ဘၣ်ယိၣ်ဝဲလၢတၢ်ကဖဲးထုးအီၤဒီးတၢ်ကနီဖျိးန့ၣ် ပျံၤဝဲတၢ်ဝဲန့ၣ် သုသ့ၣ်ညါ. အဃိန့ၣ် ကီၢ်ပူၤကီၢ်ချၢ, အဃိန့ၣ် အဝဲဘုၣ်ဃာ်ပှၤလၢကီၢ်ချၢအိၣ်စ့ၢ်ကီးလီၤ. KNU တၢ်ဘျၣ်သ့ၣ်တဖၣ်အံၤန့ၣ် ဘုၣ်ဃာ်ပှၤလၢကီၢ်ချၢအံၤန့ၣ် အပှၤအိၣ်ဝဲ community ဒီတကရူၢ်, ယကတဲတၢ်ထဲန့ၣ်လီၤ. ဂုာ်ကျဲးစၢးဝဲလဲၤကူၣ်လီၤဒ်သိးဒီး KTLA န့ၣ် သုမီၤထီၣ်ခိၣ်သုတန့ၢ်တဂ့ၤန့ၣ် ရဲၣ်ကျဲၤဝဲ. အဃိန့ၣ် ယရှဲပၠးသုတၢ်ဂ့ၢ်မုၢ်ကီၢ်န့ၣ်ဝံၤလံ. သုးခိၣ်ဖးသီခါန့ၣ် ဘၣ်တၢ်ဟ့ၣ်ကူၣ်ဟ့ၣ်ဖးတၢ်ကၠၢ်ပ့အီၤ ဝံၤတၢ်ထုးအီၤ. အဃိန့ၣ် အမါနာ်က့န့ၣ် ကြၢးဘၣ်ပျီၢ်သး ယဝၤအံၤန့ၣ် ပှၤထုးအီၤ ပှၤရဲၣ်အီၤ ပှၤမၤအီၤန့ၣ် ပှၤကမၤဟးဂီၤဒ်လဲၣ်န့ၣ် ကြၢးဘၣ်သ့ၣ်ညါဝဲ. နာ်က့ဂ့ၤ အသ့ၣ်ဝဲနီၢ်ဒီမိၢ်ဝၤန့ၣ် မ့ၢ်တတဲဖးထီၣ်ကတၢ်ဂ့ၢ်သ့ၣ်တဖၣ်အံၤန့ၣ် နကတဲ နတဲတသ့ဘၣ်. အအံၤန့ၣ် အသ့ၣ်ဝဲဂဲၤဒၣ်ဝဲအံၤန့ၣ် ဒုးဘျးဝဲဒၣ်ဟံၣ်ဖိဃီဖိတၢ်ဂ့ၢ်ထံကီၢ်ဒီးထံရူၢ်ကီၢ်သဲးသုထံဧါ ပှၤတရၢပှၤအၢမး ပှၤတကပၢၤလၢကဲဆီၣ်ဘၣ်. ဒုးဘျးဝဲထံဃီလၢ ဟံၣ်ဖိဃီဖိဒီးထံရူၢ်ကီၢ်သဲးန့ၣ် ဘျးတံၢ်ဝဲဆီကလးယါန့ၣ်. အဃိန့ၣ် ပှၤတရၢအံၤန့ၣ် အဝဲန့ၣ် လၢၢ်လၢခိၣ်ကျၣ်သ့ၣ်တဖၣ်နီၤ, လၢၢ်လၢခိၣ်ကျၣ်သ့ၣ်တဖၣ်န့ၣ် ဒီလိုဖြစ်လာတာ ဒီလိုဖြစ်လာတာ တစ်ခုကောင်းတယ် နောက်နောင် ဟုတ်တယ် ကောင်းတယ် အဲ့ဒါ နောက်နောင်မှာ သတိရှိရမှာပေါ့ သတိကြီးကြီးနဲ့ ရှိရတာပေါ့. အဃိန့ၣ် တၢ်ဂ့ၢ်သ့ၣ်တဖၣ်အံၤန့ၣ် ပကဘၣ်ရဲၣ်ကျဲၤက့ၤတၢ်အံၤန့ၣ် ဒ်သိးသု KTLA ကီၢ်သူလ့ၤ သု တကဲထီၣ်လိၣ်ထီၣ်တဂ့ၤန့ၣ် လၢဒုးယၤ ဒုးယၤတကပၤအီၤဒီးဒုးပှၤ လၢ social media ဒုးပှၤ အကလုာ်ကလုာ်နီၤ တပျုာ်ဘၣ်အကလုာ်ကလုာ် နာ်က့န့ၣ် သုတပျုာ်တလီၤဘၣ် တရံးဆၣ်ဖိသ့ၣ် သုတရံးအီၣ်ဆၣ်မ့ၢ်သ့ဒ်န့ၣ် တရံးပာ်စၢၤ ပတမၤၡိးသုဘၣ် ယတဲလံ ဖုမူတူ ရီကၠီခ့မတၤ အဝဲကၠီဒုမတၤရၢန့ၣ် အသ့ၣ်ဝဲန့ၣ် ပတမၤၡိးဘၣ် အသးပှၢ်လံ အစံၣ်တကဲလၢၤဘၣ် အဃ့ၢ်တကဲလၢၤဘၣ် လၢဒၣ်ဝဲ ပတမၤတံာ်တာ်သ့ၣ်ဝဲဘၣ်. သနာ်က့န့ၣ် မၤဘျးဒီးပကညီဒီကလုာ်စၢဖှိၣ်ကရၢလၢာ်တဂ့ၤ လဲၤကၢ်သိးမၤညါမၤမၤန့ၣ် မၤကၢ်သိးတကွဲၤထူဝ့မၤကဲကထုးလီၤကညီဒီတကလုာ် ကမၤအီၣ်ပၠး တၢ်ပၢၢ်ဆၢလၢပဟီၣ်ကဝီၤ ကမၤအီၣ်မုၢ်ကျိၤဝဲၤကွာ်အဂီၢ်န့ၣ် အထုးလီၤ ပပှၤကလုာ်ဒီတကလုာ် နစ့အိၣ်ပှဲၤန့ၣ် မ့ၢ်တအါဘၣ်နၤဝဲန့ၣ် ဖါတံၢ်ကွဲၤထူဝ့ နကမၤဝဲတံၢ်ဘီ ဖိဒိၣ်ခွါကခိးကွၢ်ဒံး ကခိးကွၢ်နၤဘျး နကတဘၢဘၢလဲၣ်, နသံနက့ၤကၠီၤတၢ်မနုၤကန့ၢ်တမံၤလဲၣ်, ဃးဃ့ဧါ, နတၢ်အဲၣ်နပှၤကလုာ်မ့ၢ်တအိၣ်ဘၣ်ဃီဒီး လီၢ်ခံကတၢၢ်ဒုးကွၢ်လၢနတၢ်ဘူၣ်ဒီးနကယၤ, အဃိန့ၣ် ယအဲၣ်ဒိးတဲ တဲတၢ်ဝဲန့ၣ်လီၤ. ပကလဲၤက့ၤဒီးလၢ အဝဲသ့ၣ်ဒုးယၤ ဒုးပှၤလၢ ကျိချံမျိာ်သၣ်တကပၤ ပှၤအၢသံလီၤ ပှၤတဒူၣ်အံၤ, အဃိန့ၣ် သုးက့လွံၢ် ခဲအံၤခဲအံၤလီၤနီၤ ယသံကွၢ်လီၤတၢ်ခဲခဲအံၤလီၤ. ဘၣ်မတၤလဲၣ် ယဟီၣ်ကဝီၤရၢန့ၣ် ယပှၤအိၣ်, ယပှၤအိၣ်အဃိ ယသ့ၣ်ညါဘၣ်တၢ်ကစီၣ် တၢ်ဂ့ၢ်တၢ်ကျိၤ, ပီကျိဖှံဖိကျါ တၢ်တပျိၤပျိၤန့ၣ်, အခဲအံၤန့ၣ် KTLA အဖိမါန့ၣ် အဝဲသ့ၣ် ယ့လးမတၤ ကၠီမူဂ့ၤမတၤသ့ၣ်လူၤဖီၣ်, ခဲအံၤယကဟ့ၣ် message, share မ့ၢ်အါ, ဆှၢမ့ၢ်အါ, ဆှၢပှၤလၢသုသ့ၣ်ညါန့ၣ် ဟီၣ်ခိၣ်ဒီဖျၢၣ်, ခဲအံၤယကတဲတၢ်ရှဲရှဲလီၤ. အဃိန့ၣ် ယကဟ့ၣ် message တခါရှဲရှဲဖိလီၤ. ကမျၢၢ်ထံဖိကီၢ်ဖိ ခဲအံၤန့ၣ် ယကဆီၣ်ထွဲမၤစၢၤသုလၢကျိဖိသ့ၣ်နၤန့ၣ် ယတၢ်လၢတၢ်ပှဲၤတအိၣ်အဃိ ထုးထီၣ်ဃဲၤဖးထီန့ၣ် ကျီသံဝဲ မ့တမ့ၢ်မ့ၢ်မၢလီၤ ဟုသူဂ့ၤခါသး မ့ၢ်မၢလီၤမနုၤဒီး ဘုၣ်သံဝဲ, တမ့ၢ်သုပှၤကလုာ်ဘၣ်, တအဲၣ်သုဘၣ်. အအံၤတၢ်တခါအံၤန့ၣ် ယတဲလၢညါတဘျီလံ ချုးကမျၢၢ် တီၢ်ကမျၢၢ် ကမ့ၢ်သ့ၣ်ညါလၢကမျၢၢ်န့ၣ် ဆှၢဒုးအီၣ် KTLA မတၤ တၢ်အီၣ်တၢ်အီမတၤန့ၣ် မၤဒၢၣ်မၤလီၤမဲာ်ပိာ်ခီဖျု တီၢ်တယူၤတီၢ်တပျၢ်, ဟးဒွဲၣ်က့ၤဒီးပှၤတီၢ်ပှၤဒဲ ဟးရိၣ်ဒီးပှၤတီၢ်ပှၤဒဲ ပှၤဟံၣ်ပှၤဃီပှၤလီၢ်ပှၤကျဲ, တၢ်ဝဲန့ၣ်ပှၤကညီတၢ်မၤတမ့ၢ်ဘၣ် တရံးဆၣ်တၢ်မၤ, မၤတၢ်လီၤ ဒ်သိးသိးမီၢ်စိရိၤလီၤ. အဃိန့ၣ် ထီဘိန့ၣ်ယတဲသု, တၢ်လၢမီၢ်စိရိၤန့ၣ် တအိၣ်ထဲပယီၤဖိအကျါဘၣ်. မီၢ်စိရိၤန့ၣ် အိၣ်စ့ၢ်ကီးလၢပကီၢ်သူလ့ၤတၢ်ပၢၢ်ဆၢပူၤယံာ်တ့ၢ်လံ. အနံၣ်တဖၣ်အနံၣ်လံ, အဆံတဖၣ်အဆံလံ, တမ့ၢ်အိၣ်ခဲအံၤဘၣ်. အဃိန့ၣ် ယအဲၣ်ဒိးတဲသုန့ၣ်, ခီဖျိလၢမီၢ်စိရိၤအတၢ်ပၢတၢ်ပြးအိၣ်အဃိန့ၣ် တၢ်လီၤပှီၤကဲထီၣ်, ကစၢ်ယွၤတဟ့ၣ်တၢ်ပျဲဘၣ် လၢကမၤန့ၢ်ထံမၤန့ၢ်ကီၢ်အဂီၢ်န့ၣ်, အဃိန့ၣ် KTLA ပဝဲဒၣ်ကီၢ်သူလ့ၤသုးမုၢ်ဒိၣ်အံၤန့ၣ် ဒုၣ်ဒါမီၢ်စိရိၤန့ၣ် တအဲၣ်ဒိးနၢ်ဟူလၢ KTLA ကီၢ်သူလ့ၤသုးမုၢ်ဒိၣ်အံၤအအိၣ်ဘၣ်. KNU နာ်က့န့ၣ် ပျံၤဝဲစ့ၢ်ကီး KTLA န့ၣ်, ဘၣ်မနုၤလၢဘၣ်ပျံၤဝဲလဲၣ် ယတဲဝံၤလံမုၢ်က, ဘၣ်ယိၣ်ဝဲဒၣ်လၢလီၢ်ဆ့ၣ်နီၤကပျိ, ယိၣ်ဝဲဒၣ်လၢတၢ်ပ့ၤအီၣ်မၤအီၣ်လီၢ်ကပျိ, အဃိန့ၣ် တၢ်သ့ၣ်တဖၣ်န့ၣ် ဂုာ်ကျဲးစၢးတြီဆၢ ဒုးဆၢမၤ အဝဲကမၤဝဲလၢအတဲာ်, သၢလါန့ၣ်ကမၤဝဲလၢအပျး, ဘၣ်ဆၣ်န့ၣ် လၢၢ်အီၣ်လၢၢ်တန့ၢ်ဘၣ်, တဲသု ပှၤလၢသ့ၣ်ဖူရံးထီၣ် ကျံၤသံ, သ့ၣ်ဖူရံးလီၤကျံၤသံန့ၣ် မ့ၢ်ပှၤလၢအခံဖှံသ့ၣ်တဖၣ်လီၤ. အဝဲန့ၣ်ပှၤသးပှၢ်တဲစူၤဝဲဒၣ် တၢ်တဲစူၤရၢန့ၣ် ပှၤလၢအခံဖှံသ့ၣ်တဖၣ်လီၤ. ပှၤလၢအခံဃၢသ့ၣ်တဖၣ်န့ၣ် ဖုကပၤဝဲဂၤဆီဆီလီၤ. ဘၣ်မနုၤနဘၣ်ဖုကပၤဂၤလဲၣ် နခံဃၢ ယၤ ယတကဒံကဒါတၢ်နီတမံၤနီတဘျီဘၣ်, ယတဲတဘျုးဘျီ အဘျီအနၤတဘၣ်လၢၤဘၣ်. ဖုသီခါမၠဲၣ်ကၠံငိၤမၢလီၤယၤ, ဟ့ၣ်လီၤယၤဘၣ်ဃးလၢဖၠါသိစူၤ, ကးအ့စ့ၣ်ကံဖၠါသိစူၤ က့ၤလီၤလၢဘျ့ၣ်တဝဲၢ် တၢ်ဝ့မူနီၤ, အန့ၣ် ဟ့ၣ်လီၤယၤထံၣ်ဃီလၢ တိုင်းမှူး လီၤမး ခီပညီန့ၣ်, တဲဒ်သိးမူ အပျးလဲၣ် ဆးလီၤန့ၢ်ယၤ, ယတဘၣ်က့ၤကိးယပျဲၢ်နီတဂၤဘၣ်တဲယၤ, က့ၤကစၢ်တဂၤ, ပှၤသုးဖိဒီဒူၣ်တဲယၤလၢၤဘၣ်, ပျၢ်လီၤသီခါခံဘၣ်ဟဲက့ၤထံၣ်လီၤသး, ယတဲခိးဝဲနၢ်ဂံၢ်ယဲ တဲဘၣ်ဖုသီခါန့ၣ်, နၢ်ပၢၢ်ယၤ, နံၤဃီတၢ် ဝဲပကွၢ်ကျဲတလိၤဘၣ်န့ၣ်တၢ်, နမၤဃုသ့ဝဲလဲၣ်နီၤ, အဃိန့ၣ်တဲသုရှဲရှဲလီၤ, ဖုကစၢၢ်အံၤ မ့ၢ်တသးလီက့ၤထံသးလီက့ၤကီၢ်ဘၣ်, အိၣ်လၢကီၢ်ချၢ အီၣ်တဘၣ်ကိၢ်ဘၣ်, အီၣ်ထဲဝံၣ်ကိးမုၢ်ဆ့ၣ်ဂီၤဟါလီၤ ဘၣ်ဆၣ်သနာ်အီၣ်တဝံၣ်ဘၣ်. လဲၤပှ့ၤအီၣ်တၢ်အီၣ်လၢအ့စါတၢ်အီၣ်လီၤ, လူၤသး လူၤခ့သး လူၤခ့ဒီး, ကရီခါဒီး, ဖိသွံဒီး, တနံသၣ် ပှ့ၤအီၣ်လၢတၢ်ရၢန့ၣ်လီၤ. တိၢ်လီၤဒီးမိၢ်ဂ့ၤတိၢ်ဘဲန့ၣ်အီၣ်, တဲကးကီၤသုဘၣ်အဃိန့ၣ်, ထိးညၣ်ဆီညၣ်ပှဲၤတူၢ်ယ့ၢ်ပူၤန့ၣ် တတြီနီတစိၤဘၣ်. အဃိန့ၣ် ပှၤသ့ၣ်တဖၣ်အံၤ ပှၤအၢ ပှၤမၤအၢပှၤကလုာ်, အဃိန့ၣ် ယအဲၣ်ဒိးတဲသုရှဲရှဲလီၤ. အဃိန့ၣ် ဒိကနၣ်ဒီးပျီသူၣ်ပျီသး ပဲတံနီၤဖး, အဃိန့ၣ်ယတဲလံ, ပှၤတရၢအံၤန့ၣ် ပှၤအၢ လၢအပှၤကလုာ်ဖီခိၣ် အအံၤ ယလံၤမုၣ်စကဲမူဟဲတဲယၤ ဟဲကိးယၤဖိတဲယၤ, ဖိကၠါမီၤန့ၣ် အတၢ်ဟဲက့ၤလီၤအိၣ်လၢယိၤကီၢ်ပူၤလံ တဲဝဲဖုတဲဝဲ, အဝဲနဖိနလံၤရၢအံၤဒီး မၢစ့ၤခီလၢဖိကၠါမီၤလၢတဂ့ၤမတၤတဂ့ၤ, တၢ်လၢထွံၣ်မဲၢ်က့ၣ်န့ၣ် နဖိမ့ၢ်လိၤဒုကိညၣ်ဝဲ, ထွံၣ်မဲၢ်က့ၣ်နဖိဂ့ၤဟဲက့ၣ်ထီၣ်ကဒါကဒီး နမၤဘၣ်ဝဲလဲၣ်. အဃိန့ၣ် ယကတဲယဖိယလံၤလၢ မ့ၢ်ချုးမၤသံတဂ့ၤ ယတတဲဘၣ်. ပှၤလၢတၢ်ဘူၣ်လၢတၢ်ဘူၣ်တၢ်ဃီၤတဂၤဂၤ ကပၢၤလီၤသးလီၤ. ယဲဒ်တဲလိၤလိၤလီၤ. တၢ်ခိၣ်ကၠူနကလဲၤထွဲပၢၤအီၤဒီး နထွဲပၢၤအီၤညီကၣ်က့ၤ ခီပညီတအိၣ်ဘၣ်. နကဘၣ်ကွၢ်ဒံး, တၢ်ခိၣ်ကၠူနလဲၤထွဲပၢၤညီကၣ်က့ၤအီၤဒီး ခဲမုၢ်ကီးမ့ၢ်က့ၤဆဲးနကျၢၤဃံဒ်နတလီၤပှီၤဝဲ, အဃိန့ၣ် ယအဲၣ်ဒိးတဲ ဖိယလံၤလၢတၢ်မဲာ်ညါသ့ၣ်တဖၣ်အိၣ်ဒီးတၢ်ပျီသူၣ်ပျီသး, သုဒုၣ်သုဒါန့ၣ် အခဲအံၤတအိၣ်ထဲ မ့ၢ်အီၤလဲၤတဖုဘၣ်. သုပှၤကလုာ်လၢအယိးကဒါဘီလၢမၤဒုၣ်ဒါတၢ်မၤသ့ၣ်တဖၣ်အံၤန့ၣ် မ့ၢ်သုဒုၣ်သုဒါလီၤ ယတဲမးမးလီၤ. ဘိအဲၣ်ခွံနာ်က့ၤတဲအီၤလီၤ. ပှၤတရၢအံၤန့ၣ် နမ့ၢ်မၤအီၤန့ၣ်လၢာ်လီၤ. အဝဲတမၤဝဲက့ၤဘၣ်. အဃိန့ၣ် ဒ်သိးသုးခိၣ်ဖိ သုးခိၣ်တၢ်ခွဲမူဒီးတဲဖျါထီၣ်ဝဲန့ၣ် ဃ့မၤဒီး အဝဲတအဲၣ်ဝဲဘၣ်အဃိန့ၣ် ပှၤကညီဖိကဒဲကဒဲ အန့ၣ်လၢနခီပှၤကိးလၢတမျၢ်ဖိဧါ ကီၤလၤဖိဧါ ပှၤကိးဆဲးသးအီၤကလုာ်ကလုာ်ဒီး အဃိန့ၣ် လဲၤကိးကမၣ်ဘၣ်ဖုကစၢၢ်ယါန့ၣ်ဒုး အဝဲန့ၣ်ဒုး တၢ်ကွၢ်ဟုၣ်နၤဘျးဒီး လီၢ်ခံကတၢၢ်ဒုး နပျဲၤမ့ၢ်တပူၤဘၣ်ဟီဒုး ဒ်နတဲသိးဒုး တူၢ်သးဝဲန့ၣ် ယတဲလိၤလိၤလီၤ. ပှၤလၢအထီဒါယၤ ယဒုၣ်ယဒါလီၤယၤအံၤ ပျးလီၤ. ပှၤလၢအဲၣ်ယၤဝဲန့ၣ် မ့ၢ်ယတံၤသကိး ဘၣ်မနုၤယဘၣ်တဲဒၣ်ယၤလဲၣ် ပဒုးဒီး မီၢ်စိရိၤဝဲနံၣ်70ဘျဲၣ်လံ. ခီဖျိလၢတကဲပသကိးဘၣ်အဃိန့ၣ်, ခီဖျိလၢထီဒုၣ်ထီဒါဘၣ်အဃိန့ၣ်, ပဘၣ်ဒုးအီၤနံၣ်70ဘျဲၣ်. အဃိန့ၣ် အဝဲသ့ၣ်န့ၣ် တီၢ်ပြံပြါပှၤ သိဆါအီၣ်ပှၤ, အခဲအံၤ ဒုၣ်ဒါန့ၣ် တဲလၢညါတဘျီလံ, ဒုၣ်ဒါန့ၣ်ဖဲ လါအီကူး ပှဲၤသီလဲၣ်နၤ လါအီကူး31သီန့ၣ်, အသီ30, 28သီ 28သီ 28သီန့ၣ်, တၢ်တခါန့ၣ် အနီၢ်ကီၢ်ယဘၣ်ကွဲးနီၣ်ဘၣ်, မ့ၢ်အီၤလဲၤထုးထီၣ်သူဝဲဒၣ် စ့ၣ်ကၠီယံငါကၠီန့ၣ်, မ့ၢ်အီၤလဲၤထုးထီၣ်သူဝဲစ့ၣ်ကၠီယံငါကၠီန့ၣ် အခဲအံၤန့ၣ် ပၣ်ဃုာ်ခဲလၢာ်လီၤ တၢ်တရၢအံၤ, လၢတၢ်တီၢ်သဲးဖးတၢ်ဝဲအံၤန့ၣ်, လၢစ့ယံအီၤဒီး ပဘၣ်ဒုး အဝဲန့ၣ်မ့ၢ်အီၤလဲၤအထွံၣ်ဃးမဲာ်ရၢအံၤနီၤ, ထွံၣ်ဃးမဲာ် KNU KNLA KNDO ဃးမဲာ် တနီၤအံၤ လၢအတမၤပှၤကလုာ်တၢ်မၤဘၣ်န့ၣ် အဃိယဲယမ့ၢ်တဲတၢ်ဒီး ယတဲတၢ်ကၠူကၠူလီၤယါန့ၣ်ယါ, ပှၤသးဟ့ယၤ ယသးဟ့ပှၤလီၤ, ပှၤတသးဟ့ယၤဒံးဘၣ်န့ၣ် ယသးဟ့ဆိပှၤလၢ ပှၤလၢညါလံ အဃိန့ၣ် တလိၣ်ဝဲကၠီဒုးဘၣ် တဲသုရှဲရှဲလီၤဝဲန့ၣ်, ခီဖျိလၢယဘၣ်သးဟ့သုလၢသုမၤတၢ်အဖီခိၣ်, ခီဖျိလၢ ယဘၣ်သးဟ့သုလၢသုလဲၤတၢ်တတီတလိၤအဖီခိၣ်, ခီဖျိလၢယဘၣ်သးဟ့သုလၢ သုလံၣ်တၢ်လီတၢ်, သုလံၣ်ကမျၢၢ် လီကမျၢၢ်အဖီခိၣ်, ခီဖျိလၢယဘၣ်သးဟ့သုလၢသုမၤအၢသုပှၤကလုာ်အဖီခိၣ်နီၤ, တဲသုရှဲရှဲလီၤ. OK မ့ၢ်ဧါ, ကၠီမုၢ်ဂ့ၤန့ၣ် သုးရ့ၣ်ဆံခးသံဝဲပှၤခံဂၤလံ, အဝဲသ့ၣ်န့ၣ် တပလီၢ်က့ၤသးဒံးဘၣ်, သနာ်က့ပှၤခးသံတၢ်န့ၣ် တမ့ၢ်ကၠီမုၢ်ဂ့ၤကစၢ်ကိၣ်ဒဲးဘၣ်န့ၣ် အဝဲဟ့ၣ်တၢ်ကလုၢ် ဒ်သိးယဃုထံၣ်သ့ၣ်ညါက့ၤန့ၣ် အဝဲဟ့ၣ်တၢ်ကလုၢ်လီၤ. အဃိန့ၣ် ပှၤခးသံဝဲပှၤဖိခံဂၤန့ၣ်, အဝဲတဂၤသုးဆံခိၣ်နီၣ်ဆိပာ်ထီၣ်ဝဲ လၢပှၤလၢအသံကျိအိၣ်လၢကံၢ်တရၢ်အိၣ်တဂၤန့ၣ်, တၢ်ကစီၣ်ပူၤလီၤမး ယထံၣ်ပှၤကနီၤနီၤတကထံၣ်ဧါ, တၢ်မ့ၢ်ယဲတၢ်ရၢန့ၣ် ယတတီၣ်ထီၣ်ဘၣ်အၢယ Facebook ဘၣ်မး, Facebook န့ၣ်အိၣ်ဒီး တၢ်သိၣ်တၢ်သီ YouTube မတၤဒီး အဃိန့ၣ် ယတအဲၣ်ဒိးတီၣ်ထီၣ် တၢ်ဂ့ၢ်တၢ်ကျိၤဒီဒူၣ်, အဃိန့ၣ် အခဲအံၤ အဝဲဖီၣ်ဝဲဒၣ် ဖီၣ်သုးဖိသုးမါဒီးယံာ်လံ, ဒီးတၢ်ဆၢကတီၢ်ခဲအံၤကန့ၢ်လၢ 15သီ သီ20လံ ကန့ၢ်တလါလီၤ. တသံကွၢ်ပှၤတပျၢ်ဝဲဒံးဘၣ်. မၤကွၢ်, သုမ့ၢ်အၢန့ၢ်ဒံးဒုၣ်ဒါမီၢ်စိရိၤပယီၤဟီဒုး, ဒ်သုဖှံသီဒုး သုတကိးဘၣ်ဘၣ်တသ့ဘၣ်. တၢ်လၢတၢ်ဒိးန့ၣ်ဘီၣ်လီၤ, တၢ်လၣ်န့ၣ် ကပှၢ်န့ၢ်ဖုးသုန့ၣ် ယတဲသုလီၤ. အဃိန့ၣ် ယအဲၣ်ဒိးဟ့ၣ် message ဆူ ယပှၤကမျၢၢ်ထံဖိကီၢ်ဖိအိၣ်လီၤ. ဒ်သိးသုဃ့ထီၣ်ယၤတၢ်န့ၣ် လီၤလီၤဆဲးယမၤတန့ၢ်ဘၣ်အဃိန့ၣ်, ယအဲၣ်ဒိးလၢသုကထုးထီၣ်ဃဲၤဖးထီန့ၣ်ဒီး ဒီၣ်ဝဲဖးဖး, ဒီၣ်ဝံၤဘျီဒီး လဲၤစံၣ်လၢသုးခိၣ်အဲၣ်ခွံအိၣ်န့ၣ်, ဟဲထီၣ်စံၣ်လၢသုးခိၣ်ဘးထူအိၣ်န့ၣ်, မ့ၢ်ဝဲကၠီဒုလၢဘူးဒီးထံဆဲးမဲာ်ယွၤ သုးရ့ၣ်ဒီးလဲၤလီၤစံၣ်လၢထံဆဲးမဲာ်ယွၤသုးရ့ၣ်လၢ ဖုဘိၣ်မၠးသုးရ့ၣ်န့ၣ် တၢ်ဂ့ၢ်ကီတအိၣ်ဘၣ်. ဖဲသုးခိၣ်အဲၣ်ခွံအိၣ်နာ်က့ တၢ်ဂ့ၢ်ကီတအိၣ်ဘၣ်. ဟဲထီၣ်လၢ ပအိၣ်လၢ ဒဝဲၢ်ခံလ့တကပၤနာ်က့ တၢ်ဂ့ၢ်ကီတအိၣ်ဘၣ်နဟူဧါ, ကျီသံဝဲ. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် ပှၤတရၢအဲၣ်ဒိးမၤပံာ်ပူၤပှၤန့ၣ် ဖးဒိၣ်ညါ, မၤပာ်စၢၤ, တၢ်ဒိးဒုးဘီၣ်လီၤ ယတဲသုလီၤ, တၢ်လၢ်ဒုးကပှၢ်န့ၢ်ဖုးသု, တၢ်ဒိးန့ၣ်ဘီလီၤ. တၢ်လၢတၢ်ဟဲဒိးထီၣ်န့ၣ်ဘီလီၤ. တုၤလၢအိၣ်ယံာ်ထီၣ်ယံာ်ထီၣ် အဝဲပှၢ်ကိးငုန့ၣ်တနုာ်ပှၤကြီသ့. အဃိန့ၣ်လၢ သုအီၣ်လၢာ်န့ၣ်, သုအီၣ်လၢာ်န့ၣ် တမ့ၢ်သုတၢ်အီၣ်ဘၣ် သ့ၣ်ညါအဃိန့ၣ် ယအဲၣ်ဒိးဟ့ၣ် message အဝဲန့ၣ်လီၤ. ကလိလိယကဟ့ၣ် message ဝဲအံၤန့ၣ် ယတၢၣ်ပီၣ်သကိးလိာ်သးတၢ်ဒီး သုးခိၣ်ကျၢၢ်နၢၤဒါလၢာ်မး, ယဟ့ၣ် message ဝဲအံၤ ဘၣ်မတၤလဲၣ်, တၢ်လၢပှၤတဂၤန့ၣ်တဝံၤတၢ်မံၤဘၣ်. ခိၣ်အါဖျၢၣ်မးခိၣ်ဝံၤတၢ်, ပှၤအါဘိးဝါဂၤထံ, ပှၤအါဂၤပှၤဝံၤတၢ်အဃိန့ၣ် ပကမၤတၢ်တခါတခါ, ပကဟ့ၣ်လီၤတၢ်ကလုၢ်တခါတခါန့ၣ် အဝဲ ပှၤလၢပခိၣ်ပဃၢၤပတံၤပသကိး, ပှၤလၢပဖီခိၣ်အိၣ်အဃိန့ၣ် ပဘၣ်မၤထွဲ အဃိန့ၣ် ပကမၤလၢယၤ ယမ့ၢ်ဝံၤမးပှၤဘၣ်ဝံၤဒုး, ယဲဒုးယတမၤဘၣ် တၢ်ရၢန့ၣ်, အဃိန့ၣ် ယအဲၣ်ဒိးတဲယၤန့ၣ်လီၤ. နာ်က့ယဲယသုးခိၣ်ကျၢၢ်ယပတြၢၤအီၤ, ဘၣ်မနုၤလၢယဘၣ်ပတြၢၤလဲၣ်, ပှၤကညီသးဂ့ၤလီၤ. အအံၤ ပှၤလၢ ဒိး interview သးရၢ ဟိးထီၣ်ဒီး မ့ၢ် ပြောရေးဆိုခွင့်ရှိသူ ဧါ မ့ၢ်မတၤလဲၣ်, ဒိး interview လိာ်သးဖးဖးဒီး တုၤလၢတဲထီၣ်က့ၤတၢ်ဘျီဒီး တလိၤတဆှီဒီး က့ၤဘၣ်ဒိက့ၤလၢတၢ်ကရၢကရိန့ၣ်အိၣ်တနီၤ. အဃိန့ၣ် ယတဲအီၤနတၢ်ဝဲအံၤတဘၣ်ဘၣ်, မၤဂ့ၤထီၣ်က့ၤ ထုးထီၣ်က့ၤလံာ် ထုးထီၣ်က့ၤလဲၢ်, ပှၤလၢမ့ၢ်တအိၣ်ဒီး အခွဲးယာ်လၢကဘၣ်ဒိး interview သးဘၣ်ဒီးန့ၣ် သုးရ့ၣ်ခိၣ်ဧါ သုးရ့ၣ်နၢ် ဒုးယၤခိၣ်ဧါ ဒုးယၤနၢ်တရၢန့ၣ် အမူဒါမ့ၢ်တအိၣ်ဘၣ်န့ၣ်လ့ၤတက့ၢ်. ကဘၣ်ဒိး interview သးန့ၣ် အခီပညီတအိၣ်ဘၣ်. ကဘၣ်ဟ့ၣ်ဝဲ message ဆူ အဝဲဒၣ် ပြောရေးဆိုခွင့်ရှိသူ အိၣ်ဒီး ပြောရေးဆိုခွင့်ရှိသူ ကဘၣ်ရှဲက့ၤဝဲ ပြဿနာ တခါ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 န့ၣ်. အဃိန့ၣ် ယဟိးထီၣ်ဟိးထီၣ်ဒီး direct ဟိးထီၣ်ဟိးထီၣ် direct တၢ်တခါန့ၣ် တလီၤနာ်အီၤ ပှၤထံဖိကီၢ်ဖိဘၣ်မး ယအဲၣ်ဒိးတဲန့ၣ်. အဃိန့ၣ် ကၢ်သိးသရၣ်အူကွဲး interview ဝဲဒၣ် အဲၣ်စ့ဝါတဂီၤညါ တနံၤညါအံၤနာ်က့န့ၣ် အနီၢ်ကီၢ်န့ၣ် တကြၢး interview ဝဲဒ်န့ၣ်ဘၣ်. အဲၣ်စ့ဝါန့ၣ် ကဘၣ်ဟ့ၣ်ဝဲ message ဆူ ပှၤလၢအဘၣ်မူဘၣ်ဒါတဂၤအအိၣ် ပြောရေးဆိုခွင့်ရှိသူ တဂၤအိၣ်ဒီး ပြောရေးဆိုခွင့်ရှိသူ န့ၣ် ကဘၣ်ဒိး interview သးဒီး ကဘၣ်ရှဲက့ၤဝဲတၢ်ဂ့ၢ်သ့ၣ်တဖၣ်န့ၣ်. အဃိန့ၣ် မ့ၢ်ဟိးထီၣ်တဂၤဂၤန့ၣ် ယကွၢ်ကျိၤတလိၤနီတဂၤဘၣ်. အဃိန့ၣ် ဘၣ်ဘျီယသးလၢာ်က့ၤနၤ. အဃိန့ၣ် မၤဝဲဒ်န့ၣ်တဂ့ၤ, လဲၤဝဲ လဲၤဝဲစ့ၢ်ကီးစ့ၢ်ကီးနီၤ ယအဲၣ်ဒိးတဲယဲလီၤ. ဒီးယဖိတဂၤကိး phone ဒီး နာ်က့ဒီးယတဲဒၣ် ဆၢကတီၢ်ဘၣ်လံ အဝဲယဖိတဂၤကိး phone ယကတဲဒၣ်ပှဲၤအံၤလီၤ. အနီၢ်ကီၢ်တၢ်ဂ့ၢ်န့ၣ်အိၣ်ဒံးမးဆူညါန့ၣ်, ယက အဃိန့ၣ် တၢ်ဂ့ၢ်န့ၣ်ဘၣ်ဃးလၢ ပီကျိတၢ်ဂ့ၢ်န့ၣ် တဲမးတလၢာ်ဒံးဘၣ်, ကတဲလၢာ်က့ၤသုလၢခံဘျီ. Okay, ကၢ်လီၤ အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသု.